အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤနီၤ, တနံၤညါဒ်လၢ April ထီၣ် 1 သီလံနီၤ, 2024 ပကဟဲတဲန့ၢ်လိာ်သးတၢ်ကစီၣ်တထံၣ်ခံထံၣ်ဖိနီၤ, ဒီးတၢ်ကစီၣ်တဘိအံၤန့ၣ် ယမၤန့ၢ်ဝဲဒၣ် link န့ၣ် ယကပာ်လီၤဝဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့, ပတၢ်ဂီၤမူတအိၣ်ဘၣ် ဘၣ်ဆၣ်န့ၣ် ပကဒုးနဲၣ်သးဒီးဟီၣ်ခိၣ်ဂီၤတဘ့ၣ်လၢအဘၣ်ထွဲဘၣ်ဃးဝဲဒၣ်, ဒီးတၢ်ဂ့ၢ်ခိၣ်တီတခါအံၤလၢယကတဲအီၤန့ၣ်နီၤ အကမ့ၢ်ဝဲဒၣ်တၢ်ဂ့ၢ်ခိၣ်တီတခါလိၤလိၤလၢတၢ်ဒုးတၢ်ယၤလၢ ဟဲကဲသးလၢ Russia ဒီး Ukraine တဆီတဆီဘျီဒုး ကခီၣ်ဃီၤဝဲဒၣ်ဆူ Europe သ့သ့န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်တခါပာ်ဖျါန့ၢ်ပှၤ ခီဖျိဝဲဒၣ်လၢ Poland အ Prime Minister အတၢ်ကတိၤ ဒုးပလီၢ်ဒီးအတၢ်ကတိၤ အဝဲဒၣ်ပကတဲလဲၣ် တၢ်ကတိၤဆိဝဲဒၣ်ဘၣ်ဃးလၢတၢ်ဒုးကတုၤဃီၤဝဲဒၣ်ဆူ Europe အဂ့ၢ်မ့ၢ်နီၤ. အဃိသတးဒီးဖဲလၢပှၤကူၣ်ဘၣ်ကူၣ်သ့ ပှၤခိၣ်ဒိၣ်နၢ်ထီသ့ၣ်တဖၣ်မ့ၢ်ကတိၤတၢ်လံ ဒီးတဲလီၤဝဲဒၣ်လံဘျီဒုန့ၣ် ဒ်သိးပတဲန့ၣ်နီၤ အကးအကိးဒုးတမ့ၢ်ဘၣ်, အထံၣ်န့ၢ်ဝဲဒၣ်အ signal ဒုးမ့ၢ် ဒီးကကဲထီၣ်ဝဲဒၣ်ဒီးအမျးကယၤအါစ့ၢ်ကီး. အဃိသတးန့ၣ်ဒီး ပသ့ၣ်ညါဝဲဒၣ်လၢပဒီပုၢ်ဝဲၢ်အိၣ်ဝဲဒၣ်လၢကီၢ် Europe တနီၤစ့ၢ်ကီး, ဒီးပမ့ၢ်တဲဝဲဒၣ်လၢတၢ်ဒုးတၢ်ယၤလံဘျီန့ၣ်ဒီး ဒီပုၢ်ဝဲၢ်သ့ၣ် က့ၤကွၢ်ဝဲဒၣ်အံၤလၢတၢတဘျီခံတဘျီနီၤ, ဟီၣ်ခိၣ်တၢ်ဒုးတၢတဘျီခံတဘျီန့ၣ် တၢ်ဟးဂီၤဟးဂီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ်န့ၣ် ဖးအါညါ, ပှၤလၢအသ့ၣ်ညါထွဲမ့ၢ်ဂ့ၤ ပှၤလၢအမၤလိဘၣ်မ့ၢ်ဂ့ၤ, ဒီး Poland နာ်က့န့ၣ် အနီၢ်ကစၢ်ဘၣ်လဲၤခီဖျိဝဲဒၣ်ဖးနးယါ, တဆီတဆီဒီးခဲခဲန့ၣ်ဒီး ဒ်သိးသ့ၣ်ညါအသိးမ့ၢ်နီၤ, အဝဲဒၣ်န့ၣ်အိၣ်စ့ၢ်ကီးဝဲဒၣ်လၢတၢ်ခိၣ်ထီၣ်, ပမ့ၢ်ကွၢ်ဝဲဒၣ်တၢ်ဂီၤတဘ့ၣ်အသိးအံၤနီၤ, ပကကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်ဆိဒီး ပကသ့ၣ်ညါဝဲဒၣ် တၢ်မၤသးလၢတၢ်ဒုးန့ၣ်ဖဲ Ukraine ဖဲအံၤနီၤ, Russia ဒုးဝဲဒၣ် Ukraine ဖဲအံၤ, ဒီး Ukraine အကီၢ်လီၢ်ခံန့ၣ်မ့ၢ်ဝဲဒၣ် Europe ကီၢ်သ့ၣ်တဖၣ်အံၤ, ဒီး Europe ကီၢ်သ့ၣ်တဖၣ်အံၤ ဒီးအဘူးကတၢၢ်န့ၣ်မ့ၢ်ဝဲဒၣ် Poland နီၤ, ခီပညီဒီး အဝဲပတဲတ့ၢ်မးလၢ Ukraine အကီၢ်န့ၣ် တၢ်ခးအီၤမ့ၢ်ဝံၤ အမ့ၢ်ဆူတၢ်ဒုးလံ ကကဲထီၣ်ဒၣ် Russia တၢ်, ကဲထီၣ် Russia လီၤ Russia န့ၣ် ကအိၣ်ကဲဘူးတံၢ်ဝဲဒၣ်ဒီးအဒုၣ်အဒါ NATO member ထံကီၢ်ဖဲအံၤလီၤ. ခဲခဲအံၤန့ၣ် ပတဲတ့ၢ်မးလၢ အတၢ်န့ၣ်အိၣ်ယံၤဒံးနီၤ, နာ်က့ကဲဘူးအသးဖဲအဝဲ Estonia ဒီး Latvia ဖဲန့ၣ်, ဒီးလၢအဖီခိၣ် အဝဲဒၣ် လၢအဖီခိၣ်ဖဲ Finland မ့ၢ်နီၤ, လၢအဖီခိၣ်ဖဲဒုး Finland ဘျီဟဲလီၤဖဲ Estonia, Latvia ဒီး Estonia နီၤ, Estonia သ့ၣ်တၢ်သၢဘ့ၣ်အံၤ, ဒီးဖဲဖဲအံၤ Belarus ဖဲဖဲအံၤဒုးန့ၣ် ဖဲဖဲအံၤဒုးန့ၣ် Poland နီၤ, ခဲခဲန့ၣ် ပတဲန့ၣ် ကိးညါလၢအအိၣ်ခါသးဒီး Belarus တဘ့ၣ်ဒီးအဝဲဒၣ် Ukraine တဘ့ၣ်ဒံး, ဒီးဖဲဖဲကီၢ်ဆၢလၢကဲဘူးလိာ်သးအသီတဘ့ၣ်န့ၣ် ဒီး Ukraine န့ၣ် အဝဲဒၣ် Slovakia နီၤ, Hungary န့ၣ် ဘၣ်တစဲးဖိက့ၤ, ဒီး Romania နီၤ, ဖဲဖဲ ဘၣ်မနုၤလဲၣ် တၢ်လၢ Moldova န့ၣ်ဟီဒုးန့ၣ် အဝဲအတကဲဝဲဒၣ် NATO ဘၣ်, မ့ၢ်တဲန့ၣ် အဝဲသ့ၣ်အီၤဒုးန့ၣ် ယီၤသး, ဒီးတနီၤန့ၣ် ဘၣ်သူၣ်ဘၣ်သးဝဲဒၣ်လၢခဲခဲအံၤန့ၣ် လၢ Putin ကလဲၤပၢအီၤစ့ၢ်ကီးနီၤ, လၢအဝဲဒၣ် Moldova ဖဲအံၤန့ၣ်နီၤ, Moldova ဖဲအံၤန့ၣ် အဃိဒီး ပမ့ၢ်က့ၤကွၢ်က့ၤလၢ Poland န့ၣ် အနီၢ်ကစၢ်အိၣ်ဝဲဒၣ်တၢ်သးအုး, ဒီးပှၤလၢအကဘၣ်ဝဲဒၣ်ဆိဆိန့ၣ် ပတဲတ့ၢ်မးလၢ Poland ဒီး Slovakia ဒီး Romania, Hungary သ့ၣ်တဖၣ်အံၤန့ၣ်လီၤနီၤ, မ့ၢ်ဝဲဒၣ်ကီၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး အဝဲသ့ၣ်တဖၣ်န့ၣ် ကိးတၢ်အိၣ်ဖှိၣ်ဒီးထံၣ်လိာ်သကိးသး, ခိၣ်နၢ်သ့ၣ်တဖၣ်န့ၣ် တၢၤထီၣ်တၢၤလီၤ, ဘၣ်မနုၤအဃိလဲၣ် အဃိန့ၣ် ပကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ် ပတယာ်ဘၣ်လံနီၤ မူတကိးနီၤ, အဃိန့ၣ် အဝဲန့ၣ်န့ၣ်နီၤ ပကတဲန့ၢ်လိာ်သး ခီဖျိသးလၢတၢ်ကီၢ်ဆၢသ့ၣ်တဖၣ်န့ၣ် ကဲဘူးဝဲဒၣ်ဒိၣ်မး, ဒီးအဝဲဒၣ်ပကတဲလဲၣ် တုၤလၢ Russia ဒုးဝဲဒၣ် Ukraine မ့ၢ်နုာ်သပှၢ်ကတၢၢ်ဘျီဒုန့ၣ် အဝဲန့ၣ်န့ၣ် တၢ်သ့ၣ်တဖၣ်အံၤကဘၣ်အီၤဆိမိၣ်နီၤ, အဃိန့ၣ်ဒီး အဝဲသ့ၣ်တဖၣ်န့ၣ် ကဘၣ် take ဝဲဒၣ် action န့ၣ် ချ့န့ၢ်ဒံးပှၤဂၤ, ကဘၣ်မၤကရီဝဲဒၣ်န့ၣ် ချ့န့ၢ်ဒံးပှၤဂၤနီၤ, ကဘၣ်ကတီၤသးန့ၣ် ချ့ဒိၣ်န့ၢ်ဒံးပှၤဂၤ အါန့ၢ်ဒံးပှၤဂၤန့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် Poland န့ၣ် ကတီၤထီၣ်အသုး ကတီၤထီၣ်အကဘီယူၤ ကတီၤထီၣ်အကါထဲးသ့ၣ်တဖၣ်န့ၣ်န့ၣ် ဂ့ၤဒိၣ်န့ၢ်လၢညါတချုးလၢတၢ်ခးဝဲဒၣ် Ukraine ဒံးဘၣ်ဒံး အသ့ၣ်ညါဝဲလၢတၢ်ကဘၣ်တီၤဆိသး ဒီးအဂၤတမံၤအီၤဒ်န့ၣ် အဝဲဒၣ်ပကတဲလဲၣ် ခီဖျိသးလၢ Russia န့ၣ်နီၤ အိၣ်လၢအကီၢ်န့ၣ် ဒီးအဝဲခးဃီၤဝဲဒၣ်ကျိဖးဒိၣ်လၢပီၣ်လဲၣ်သူမ့ၢ်ဂ့ၤ ဒီးလၢအကီၢ်မိၢ်ပှၢ်မ့ၢ်ဂ့ၤန့ၣ် missile သ့ၣ်တဖၣ်န့ၣ် လဲၤယူၤဝဲဒၣ်တုၤလၢ Poland နီၤ ဒ်သိးပတဲန့ၣ် ယူၤဝဲဒၣ်တုၤလၢ Poland လီၤဒီး လဲၤကပာ် Poland လၢဟဲက့ၤလီၤတဲာ်တၢ်ဂ့ၢ်လၢ Ukraine ကီၢ် တၢ်လၢ Ukraine ကီၢ် Lviv န့ၣ် အဝဲဒၣ် ဝ့ၢ် Lviv န့ၣ် ကအိၣ်ဝဲဒၣ်ဖဲတၢ်တတီၤန့ၣ်နီၤ ပတဲဒ်သိးအဘူးလိာ်သးဒီး Poland ယဲၢ်ဘျီညါ ပမ့ၢ်တဲန့ၣ်နီၤ အဝဲဒၣ် Russia အ missile န့ၣ် အဝဲခးဝဲဒၣ် Ukraine န့ၣ် အ missile န့ၣ် လဲၤယူၤဝဲဒၣ်တုၤလၢ Poland ကီၢ်ဖီခိၣ်မူကပိာ်လိၤန့ၣ်ဒီး ယဲၢ်ဝီညါ လံအဃိသတးန့ၣ် အဝဲန့ၣ်မ့ၢ် signal လိၤလိၤလီၤမ့ၢ်ဧါ. အဃိသတးန့ၣ်ဒီး အဝဲဒၣ် Donald Tusk နီၤ Donald Tusk လၢအကဲဝဲဒၣ် Poland ကီၢ်ခိၣ် legal prime minister ခဲတဂၤအံၤ တဲဝဲဒၣ်ဒ်လဲၣ် အဝဲဒၣ်တၢ်မၤဒ်အံၤတကလုာ်န့ၣ် အမ့ၢ်ဝဲဒၣ် signal လၢပှၤစ့ၢ်ကီးနၤ ပှၤကဒုးနၤလီၤနီၤ. ဒီးအဝဲန့ၣ်န့ၣ် ပှၤကူၣ်ဘၣ်ကူၣ်သ့တၢ်ကတိၤလီၤ. အဃိဒီးအဝဲ လၢ Putin အဂီၢ်န့ၣ်န့ၣ် ကမၤကွၢ်ဝဲ မ့ၢ်သဲးသဲးအခးဝဲဧါ မ့ၢ်အခးဝဲဒၣ်လၢ ဟဲကဲထီၣ်သးလၢ accident အမနုၤမတၤဒ်လဲၣ်ဂ့ၤဂ့ၤန့ၣ်နီၤ. ခီပညီ Putin ကထံၣ်ဘၣ်ဝဲဒၣ်လၢ ပှၤတဒူၣ်အံၤ မၤတၢ်တသ့မနုၤမံၤဘၣ်မ့ၢ်ဧါ, န EU တရၢ န NATO တရၢ မ့ၢ်ဧါ ယကျိဖးဒိၣ်လဲၤယူၤဃီၤလၢမူကပိာ်လိၤ တဲဝဲဒ်ကဲကဲန့ၣ် တၢ်တပှၢ်တၢၢ်အတဟူးဒီးမနီၤဂၤ အတသီၣ်နီၤဂၤ အတသဲနီၤဂၤမ့ၢ်ဧါ, တၢ်အံၤဒၣ် easy လဲၣ်မ့ၢ်ဧါ ယမ့ၢ်မၤန့ၣ်ကသ့လီၤ. အဃိန့ၣ် ကမၤဒ်ဝဲဆူမဲာ်ညါအါဒၣ်ဒီးနၤန့ၣ်အလီၢ်ဒံးမ့ၢ်ဧါ. အဃိသတးန့ၣ် အဝဲန့ၣ် Poland ဒီး Poland န့ၣ်နီၤ မ့ၢ်က့ၤကွၢ်က့ၤလၢ Europe ထံကီၢ်တဘ့ၣ်လၢ်လၢ်လၢအဆှၢဃီၤဝဲဒၣ်တၢ်မၤစၢၤဆူ Ukraine မ့ၢ်ဂ့ၤ, ခိၣ်နၢ်လဲၤလီၤဟးမ့ၢ်ဂ့ၤ, အဝဲဒၣ်ဟ့ၣ် Ukraine သုးဖိသ့ၣ်တၢ်သိၣ်လိမ့ၢ်ဂ့ၤန့ၣ် Poland န့ၣ် ဟံးမူဒါအါမးနီၤ. ခိၣ်နၢ်ကလဲၤန့ၣ် လဲၤဒိးကဘီယူၤ လဲၤကၠီၣ်လီၤလၢ Ukraine ဝ့ၢ်ခိၣ် Kyiv န့ၣ် အတစ့ဘၣ်, ကဘီယူၤကလီၤတဲာ်ဘၣ်ဖုးအဃိန့ၣ် အါတက့ၢ်န့ၣ် ခိၣ်နၢ်တဂၤလၢ်လၢ်လၢဖဲအဝဲဒၣ် ဖဲ Europe သ့ၣ်တဖၣ်န့ၣ် ကလဲၤလီၤန့ၣ် အဝဲသ့ၣ်လဲၤ ဘၣ်လဲၤခီဖျိဝဲဒၣ် Poland လီၤ. ခီဖျိသးလၢပသ့ၣ်ညါလၢ Poland ဒီး Ukraine ကဲဘူးတံၢ်ဒိၣ်မးနီၤ ခီဆၢဖးထီညါ. အဃိသတးဒီး အဝဲလဲၤအိၣ်ဖှိၣ်န့ၣ် ဘၣ်လဲၤဒိးဝဲဒၣ်ကဘီယူၤကၠီၣ်လီၤဝဲဒၣ်လၢ Warsaw နီၤ Poland အဝ့ၢ်ခိၣ် ဖဲဖဲန့ၣ်လီၤ တဒိးထီၣ်လံာ်မူဟဲဃီဝဲဒၣ်ခီဆၢ ဘၣ်ဟဲခူသူၣ်ဟဲခူလံာ်မ့ၢ်ဧါ. ဒ်န့ၣ်အသိးလီၤဒီး ဒ်သိးမ့ၢ်ဆှၢစုကဝဲၤန့ၣ် ကဘၣ်ဟဲခီဖျိစ့ၢ်ကီးဝဲဒၣ် Poland လီၤနီၤ. အဃိန့ၣ် ပကွၢ်တကပၤဒီး Poland ဒီးမ့ၢ်စ့ၢ်ကီးဝဲဒၣ် က့ၤခိၣ်ထီးမ့ၢ်ဝဲဒၣ်တၢ်လီၢ် အရ့ဒိၣ်တခါဝဲဒၣ်လၢ ပတဲလဲၣ် Ukraine အဂီၢ်ဒီး Europe အဂီၢ်န့ၣ်လီၤ. တၢ်ဘၣ်ဆၢသၢအီၤစ့ၢ်ကီးအါမး. ဒီးအဃိသတးန့ၣ်နီၤ ပကတဲဝဲဒၣ် Poland အကီၢ်ခိၣ် အဝဲ Poland အ legal prime minister လၢအမ့ၢ်ဝဲဒၣ် Donald Tusk နီၤ, တမ့ၢ် Donald Trump ဘၣ်, Donald Tusk န့ၣ် အကဲဝဲဒၣ် Poland legal ကီၢ်ခိၣ်ခဲအံၤလၢတဲဝဲဒၣ်လၢ ခဲခဲအံၤန့ၣ်နီၤ Euro န့ၣ် အဝဲဘူးထီၣ်ဝဲဒၣ်လၢ တၢ်ဒုးလံနီၤ, ဒီးဒ်သိးပတဲန့ၣ် အဝဲတၢ်ကတိၤန့ၣ် ဟဲဝဲဒၣ်တဖျၢၣ်ဃီဒီး Brazil အကီၢ်ခိၣ်တဲဝဲဒၣ်လံ. ဒီးဘၣ်မနုၤအဃိလဲၣ်နီၤ ခဲခဲန့ၣ် တၢ်ဟူးတၢ်ဂဲၤသ့ၣ်တဖၣ်လၢ Russia မၤဝဲဒၣ်န့ၣ် အကဲဝဲဒၣ် pre-war နီၤ, ပတဲဝဲဒၣ် pre-war ဒီး post-war နီၤ, ခဲခဲန့ၣ် ပကတဲဝဲဒၣ်တၢ်ဂ့ၢ်ခိၣ်တီခံထံၣ်လၢအမ့ၢ်ဝဲဒၣ် pre-war ဒီး post-war န့ၣ်လီၤ. အဝဲန့ၣ်န့ၣ် ပာ်သူဝဲဒၣ်လၢ တၢ်ဒုးတၢ်ယၤအကျိာ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢအဂ့ၢ်ကဲအံၤနီၤ, အဃိန့ၣ် Poland တဲဝဲဒၣ်လၢနီၤ ခဲခဲန့ၣ် တၢ်ဒုးလၢ Russia ဒီး Ukraine, sorry, မ့ၢ်ဝဲ Ukraine န့ၣ် န့ၢ်ဝဲဒၣ်ခံနံၣ်လံနီၤ, Ukraine န့ၣ် မ့ၢ်တနၢၤတၢ်ဒုးဘၣ်ဒီး Russia မ့ၢ်နၢၤဝဲဒၣ်တၢ်ဒုးန့ၣ်နီၤ, အဝဲန့ၣ် အသီတပတီၢ်န့ၣ် အဝဲဒၣ် another step န့ၣ် တၢ်ဒုးန့ၣ်ကနုာ်လီၤဒၣ်လၢ Europe အပူၤန့ၣ်လီၤ. အဃိသတးန့ၣ်ဒီး Poland အကီၢ်ခိၣ်တဲဝဲဒၣ်လၢ Europe သ့ၣ်ကီၢ်သ့ၣ်တဖၣ်မ့ၢ်ဂ့ၤ NATO သ့ၣ်တဖၣ်န့ၣ် အဝဲဒၣ်ဂဲၤဆၢထၢၣ်အိၣ်ဂၢၢ်အိၣ်ကျၢၤ ဂဲၤဆၢထၢၣ်ကတဲာ်ကတီၤသးဘၣ်လံန့ၣ်လီၤ. ဒီးနမ့ၢ်က့ၤကွၢ်ကဒါက့ၤခဲခဲအံၤန့ၣ် Ukraine န့ၣ် အကဲ handicap လၢလံ, အကဲ handicap ဒီးစးထီၣ်ဖဲလၢ အဝဲဒၣ် Russia အ concert ဖျၢၣ်န့ၣ် တၢ်လဲၤခးန့ၣ် Putin န့ၣ် ခးတပျုာ်တၢ်လၢ Ukraine န့ၣ် မီၤခိၣ်မီၤနၢ်န့ၣ်ဘၣ်, မ့ၢ်ဧါ, ဒီးခးဟးဂီၤထီၣ်ဝဲဒၣ်တၢ်လီၢ်လၢရ့ဒိၣ်သိး ပာ်ထုးထီၣ်ဝဲဒၣ်လၢမ့ၣ်အူအလီၢ်ကျဲသ့ၣ်တဖၣ်န့ၣ် လီၤပံာ် မ့ၣ်အူဖးဆါလီၤပံာ် မ့ၢ်ဧါ, ဒီးထံနိသ့ၣ်တဖၣ်န့ၣ်န့ၣ် လီၤပံာ်, အဃိသတးန့ၣ်ဒီး အဝဲန့ၣ် Ukraine ကဲထီၣ် handicap ဖးနးလံ, ဒီး ဘၣ်ဆၣ်သနာ်က့ဒီး ပကွၢ်ဒီး Ukraine အကီၢ်ခိၣ်ဒီးအဝဲဒၣ် အထံဖိကီၢ်ဖိမ့ၢ်အသုးသ့ၣ်တဖၣ်န့ၣ်ဒီး အသးတဆံးသးဟးဂီၤဒံးဘၣ်, အနီၢ်ကီၢ်တကဟးဂီၤအသ့ၣ်သ့ၣ်ညါဘၣ် နာ်က့ဒီး လၢတၢ်ကစီၣ်ပူၤဒုးဖျါသးလၢ တဟးဂီၤဒံးဘၣ်နီၤ, ဒီးတုၤဒၣ်လဲာ်လၢ အဝဲက့ အမဲရကၤကဟ့ၣ်လီၤဝဲဒၣ် Ukraine တၢ်မၤစၢၤက့ အကွဲၢ် 50000 ဘျဲၣ် ဒ်သိးပတဲအိၣ်ကတးထီၣ်ဝဲဒၣ်လၢဘျီၣ်ဒိၣ် လၢအမ့ၢ်ဝဲဒၣ် Party Republican န့ၣ် အဝဲကတးထီၣ်ဝဲဒၣ်ဖဲ ပကတဲလဲၣ် Mike Johnson လၢအမ့ၢ်ဝဲဒၣ် Republican အခိၣ်ဒိၣ်ကတၢၢ်တဂၤန့ၣ် လၢဘျီၣ်ဒိၣ်အပူၤန့ၣ်မ့ၢ်နီၤ, ဒီး Ukraine အကီၢ်ခိၣ်နီၢ်ကစၢ်ဒၣ်ဝဲ တၢ်လိၣ်ဒိၣ်ဒိၣ်အဖီခိၣ်န့ၣ်ဒီး Seth Fowler လၢအနီၢ်ကစၢ်ဒၣ်ဝဲ ဆူ Mike Johnson အအိၣ်, ဒီးတဲဝဲဒၣ်ဃ့ဝဲဒၣ် တဲသကိးဝဲဒၣ်ဘၣ်ဃးက့လၢ Biden တီၣ်ထီၣ်ဃာ်ဒီးဝဲဒၣ်အကကွဲၢ် 50000 ဘျဲၣ်လၢကဟ့ၣ်လီၤဝဲဒၣ် Ukraine န့ၣ်နီၤ, ဖဲဖဲန့ၣ်ဒီး အတၢ်တကဲထီၣ်ဘၣ်. Mike Johnson တဲဆၢဝဲဒၣ် Ukraine လၢ ခီပညီ က့သ့ၣ်တဖၣ်လၢအအိၣ်ကတးထီၣ်သးခဲအံၤန့ၣ် ပကဘၣ်မၤဆိဝဲဒၣ်လၢ ပနီၢ်ကစၢ်ထံလီၢ်ကီၢ်ပူၤ တၢ်လိၣ်တၢ်လဲၤ တၢ်လီၤတူာ်လီၤကာ် တၢ်ဂံၢ်စၢ်ဘါစၢ်အိၣ်ဖဲလဲၣ်ဖဲလဲၣ်န့ၣ်လီၤ. တဲဝဲဒၣ်ဒ်အံၤ နကနၣ်ရှဲလီၤ, နကနၣ်ရှဲလီၤနီၤ. အဃိသတးဒီး အမဲရကၤန့ၣ် တမ့ၢ်လၢ အကဘၣ်ယိၣ်တၢ်ထဲသိး Euro ဘၣ်. Euro န့ၣ် အတၢ်ဘူးဒီးအဟီၣ်ခိၣ် မ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် တဝဲသိးမုၢ်ကၢန့ၣ်နီၤ အဝဲတၢ်ဘူးဒီးအီၤဒိၣ်မး. အဃိန့ၣ် အဝဲမ့ၢ်တဲန့ၣ်ဒီး တၢ်ခိၣ်တၢ်ဂီၤကဘၣ်အါဒိၣ်ဒံး, အမဲရကၤန့ၣ် ဘၣ် ဘၣ်ဆၣ်နာ်က့န့ၣ် ယံာ်ဒံး ဒီးနမ့ၢ်က့ၤကွၢ်လၢဟီၣ်ခိၣ်တၢ်ဒုး လၢအပူၤကွံာ်တဘျီမ့ၢ်ခံဘျီမ့ၢ်ဂ့ၤနီၤ အမဲရကၤန့ၣ် ပကတဲလဲၣ် အဝဲ တၢ်ဒုးသ့ၣ်တဖၣ်န့ၣ် ပှၤဒုးလိာ်သးနာ်က့ အတၢ်လဲၤဘၣ်ဝဲဒၣ်လၢ အကီၢ်အဟီၣ်ခိၣ်ပူၤထဲန့ၣ်ညါဘၣ်. တၢ်မၤသးလၢစံးမုၢ်စံးဘှဲယဲဒုးကဘၣ်ဒိၣ်မးကဲတမှဲၣ် နာ်က့န့ၣ် ပှၤလၢအဘၣ်ဒိအါန့ၣ် Euro လီၤ နက့ၤကွၢ်က့ၤမးနီၤ. လၢအပူၤကွံာ်န့ၣ် အဲကလံးန့ၣ် ဒိၣ်စိဒိၣ်ကမီၤယါနီၤ မံၤတဖျၢၣ် ဒီးလၢလီၢ်ခံဒီး ခီဖျိသးလၢတၢ်ဒုးသ့ၣ်တဖၣ်န့ၣ် ဖီခိၣ်ဒီးဂံၢ်စၢ်လီၤ အဝဲဒၣ်တၢ်ဟးဂူာ်ဟးဂီၤစံးဘှဲယဲဒီးဘၣ်ဒိမ့ၢ်ဧါ, ဒီးအမဲရကၤထီၣ်က့ၤဝဲဒၣ်စးထီၣ်ဖဲဟီၣ်ခိၣ်တၢ်ဒုးခံဘျီဝံၤလီၢ်ခံမ့ၢ်ဧါ. ဒီးတၢ်သ့ၣ်တဖၣ်န့ၣ်န့ၣ် ဘၣ်ဃးဝဲဒၣ်လၢ pre-war post-war ပကတဲဝဲဒၣ်နီၤ. ပကလဲၤဝဲဒၣ်ဆူအဝဲဒၣ် pre-war ဆိနီၤ. ဘၣ်မနုၤအဃိလဲၣ် တၢ်စံၣ်စိၤတဲစိၤန့ၣ် Poland န့ၣ် အဝဲသ့ၣ်ပာ်သူၣ်ပာ်သးဝဲဒၣ်အဒိၣ်အကတၢၢ် ဘၣ်မနုၤအဃိလဲၣ် နမ့ၢ်က့ၤကွၢ်က့ၤလၢ ပှၤကွဲးဝဲဒၣ် documentary ဒီးတၢ်စံၣ်စိၤသ့ၣ်တဖၣ်န့ၣ်န့ၣ် Poland န့ၣ်န့ၣ် အဝဲဘၣ်တူၢ်တၢ်အါမးလၢတၢ်ဒုးလၢအပူၤကွံာ်သ့ၣ်တဖၣ်န့ၣ်နီၤ. ဒ်သိးပတဲလၢ Hitler ကလဲၤဒုးအီၤ ကလဲၤသ့ဝဲဒၣ်ဟီၣ်ခိၣ်အဆိကတၢၢ်န့ၣ် ဖဲဖဲန့ၣ် ဆၢကတီၢ်န့ၣ် စံၣ်ကနၢၤဟဲဝဲဒၣ်လံသိးလၢ pre-war ဘၣ်ဆၣ်န့ၣ် ဖဲဖဲန့ၣ် ပှၤထံကီၢ်လၢအဂၤသ့ၣ် သ့ၣ်တဖၣ်သိးဝဲဒၣ် France မ့ၢ်ဂ့ၤ England မ့ၢ်ဂ့ၤ အမဲရကၤမ့ၢ်ဂ့ၤနီၤ အတမၤထီၣ်ခိၣ် တစ့ၣ်မုာ်စါဝဲဘၣ်မ့ၢ်နီၤ ဖျါသးဒ်သိးလၢအတၢ်တဘၣ်ဟူးဘၣ်ဃးဘၣ်မ့ၢ်ဧါ အတဘၣ်ဟူးဘၣ်ဃးဘၣ်လၢလီၢ်ခံလီၤမၤသးကလီၤ လဲၤမၤဖျိတလံမ့ၢ်ဧါ ဒ်သိးပသ့ၣ်ညါတိၢ်န့ၣ် တမ့ၢ်လၢထဲဖိလဲၣ်တဘ့ၣ်လဲၣ် ဒ်န့ၣ်အသိးလီၤ ယတဲလၢပဝံၤဘျီလၢခဲခဲနာ်က့န့ၣ် အဝဲဒၣ် Poland အ Prime Minister တဲဝဲဒၣ်နီၤ Ukraine မ့ၢ်ဝံၤလီၤန့ၣ် ကဘၣ်ဂ့ၤတဒၣ်နသုလီၤ နသု EU တရၢန့ၣ်ဒီး NATO တရၢန့ၣ်တတၢ်လီၤ အဃိန့ၣ် နသုမ့ၢ်ပာ်သးလၢ တဘၣ်ဃးယၤဘၣ် အဝံၤဒၣ်ဝဲဖဲန့ၣ်လီၤ အတဝံၤဘၣ်နီၤ ဘၣ်မနုၤလဲၣ် ပှၤအါဂၤတဲဝဲဒီး Russia န့ၣ် အတဝံၤဝဲဒၣ်ဖဲ Ukraine ဘၣ် မ့ၢ်ဝံၤန့ၣ် ကလဲၤဒံးတဆီဆီတၢ်တၢ်လီၤ အဃိသတးန့ၣ်ဒီး အဝဲဒၣ် Poland အကီၢ်ခိၣ်ကစၢ်ဒီးဂဲၤဆၢထၢၣ်တဲဝဲဒၣ် အဃိန့ၣ်နီၤ အိၣ်ကတဲာ်ကတီၤသး ဘၣ်လံနီၤ နဘၣ်ပျဲဝဲဒၣ်ပှၤဟဲမၤ မၤဆဲးအဲး မၤဆဲးခွဲး မၤနၢၤ မၤက့န့ၣ် အဝဲတသ့ဘၣ်မ့ၢ်နီၤ အဃိသတးန့ၣ်ဒီး ပကတဲလဲၣ် Poland အတၢ်စံးဆၢစိၤဒီးအိၣ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်အါမးအဖီခိၣ်န့ၣ်ဒီး အဝဲနီၢ်ကစၢ်ဒၣ်ဝဲဖဲလၢ post war နီၤ post war အဝဲန့ၣ်ဘၣ်ဃးလၢ pre war လၢ တၢ်လၢ pre war န့ၣ် အကဲဝဲဒၣ် တၢ်တပီၢ်ထီၣ်ဒံးဘၣ် အနီၢ်ကီၢ်န့ၣ် တၢ်ဒုးကစးထီၣ် တၢ်ဒုးကစးထီၣ်န့ၣ် အစ့ကနၢၤဟဲ ပတဲတ့ၢ်မးလၢစ့ကနၢၤသ့ၣ်ဖျါထီၣ်လံ pre war မ့ၢ်နီၤ တၢ်ဒုးကအိၣ်ထီၣ်လီၤ ကကဲထီၣ်လီၤ ထဲတမံၤလီၤလၢအတပီၢ်ထီၣ်ဒံးဘၣ်လီၤ နာ်က့အကပီၤထီၣ်တၢ်လီၤ ဒီးတချုးလၢအပီၢ်ထီၣ်ဒံးဘၣ်န့ၣ် ဘျဲၣ်အ့ၣ်ပိၢ်ဒံးဘၣ်န့ၣ် စ့ကနၢၤသ့ၣ်တဖၣ်န့ၣ်ဟဲလံ စ့ကနၢၤသ့ၣ်တဖၣ်န့ၣ်ဟဲဒီဒူၣ်လီၤအဃိန့ၣ် ခဲခဲန့ၣ် အဝဲဒၣ် Poland အကီၢ်ခိၣ် Donald Tusk တဲဝဲဒၣ်လၢ this is pre war နီၤ အဝဲန့ၣ်မ့ၢ်ဝဲဒၣ် pre war လံ ဝဲဒၣ် ဘၣ်ကတဲာ်ကတီၤသးန့ၣ်ဘၣ်လံ pre war လံ အိၣ်ဒၣ်လၢကပိၢ်ထီၣ်လီၤ နဘၣ်ခိးလၢကပိၢ်ထီၣ်အခါဖဲလဲၣ်တခါလီၤ ဒီးအဝဲဒ်သိးပတဲန့ၣ် အိၣ်ခိးက့ Ukraine နာ်က့န့ၣ် မ့ၢ်ကွၢ်န့ၣ်ကဲဟဲဒ်ခဲလၢာ်လံ ဒီးအဃိသတးန့ၣ်ဒီး အဝဲန့ၣ် ပကတဲလဲၣ် Poland ကီၢ်ခိၣ်တဲဝဲဒၣ်ဒ်န့ၣ် မ့ၢ်ဝဲဒၣ် pre war န့ၣ်လီၤ pre war စံးဒၣ်န့ၣ် တချုးလၢ တၢ်ပိၢ်ထီၣ်ဒံးဘၣ်န့ၣ် စ့ကနၢၤသ့ၣ်တဖၣ်န့ၣ် ဟဲဒီဒူၣ်လံနီၤ လၢအဝဲဒၣ်ကကဲထီၣ်အသးတၢ်တၢ်န့ၣ် အဃိသတးန့ၣ် ဘၣ်ပလီၢ်သးနီၤ ဒီးဒ်လၢအပူၤကွံာ် ပထံၣ်ဘၣ်ဝဲဒၣ်အိၣ်ဒီဒူၣ်စ့ၢ်ကီး ဒ်သိးပတဲန့ၣ်နီၤ လၢဟီၣ်ခိၣ်တၢ်တဒၢဘျီခံဘျီ pre war တချုးလၢကဲထီၣ်သးဘၣ်န့ၣ် စ့ကနၢၤသ့ၣ်တဖၣ်န့ၣ်ဟဲနီၤ ဒ်သိးလၢထံကီၢ်တဘ့ၣ်ဒီးတဘ့ၣ် ဒ်သိးပတဲန့ၣ် Poland န့ၣ် အဝဲဘၣ်ဝဲဒၣ်ဖးခဒၢၣ် အိၣ်ဘၣ်ဝဲဒၣ်လၢတဆီတဆီနီၤ လၢအဝဲဒၣ် pre war ဒီး post war မ့ၢ်ဂ့ၤန့ၣ် အကစၢ်ဘၣ်မၤမူထီၣ်ဂဲၤထီၣ်က့ၤအသးန့ၣ် အနံၣ်တဘျုးဆံလၢ Soviet တၢ်ပၢဖီလာ်နီၤ ဖဲ Soviet တၢ်ပၢဖီလာ်န့ၣ် အဝဲအိၣ်အိၣ်အိၣ်ဝဲဒၣ်န့ၣ်န့ၣ် ဘူးထီၣ်လၢ Soviet ကလီၤပှီၢ်ပှီၢ်ဝဲဒၣ် 1991 န့ၣ်န့ၣ် အဝဲတခူၣ်လီၤအသးဒ်တပျၢ်ဒ်လၢ Soviet အပှၤန့ၣ်နီၤ အဃိန့ၣ်ဒီး ဝံၤလီၢ်ခံမးဒီးမ့ၢ်တဲန့ၣ် အပိာ်မူထီၣ်ဂ့ၤထီၣ်ခဲခဲလီၤ ဒီးမၤလဲၤမၤက့ၤလီၤ တၢ်ကဟဲဘၣ်ကဒီးလီၤ အဃိန့ၣ် အဝဲကတဲဝဲဒၣ် သ့ၣ်ညါဝဲဒၣ်လဲၤခီဖျိဝဲဒၣ် တူၢ်ဘၣ်ဝဲဒၣ်အါမးလံအဃိန့ၣ် ကဘၣ်ကတီၤဝဲဒၣ်ဒ်လဲၣ် ကဘၣ်မၤဆိဝဲဒၣ်ကဲန့ၣ်လီၤအဃိန့ၣ် နဆ့ၣ်နီၤကွၢ်ဒီးယ့ၢ်တသ့ဘၣ်နီၤ အဃိန့ၣ် ပသ့ၣ်ညါဝဲဒၣ်လၢ Euro ထံကီၢ် တဘျုးဘ့ၣ်န့ၣ် တဲဝဲဒၣ်လၢ မၤတဂ့ၤ မၤဘူးတဂ့ၤနီၤ တအဲၣ်ဒိးဒုးတၢ်ဘၣ် နတအဲၣ်ဒိးဒုးတၢ်ဘၣ်န့ၣ် ပှၤမ့ၢ်ဟဲဒုးပှၤတၢၢ်လီၤနဘၣ်ဒုးလီၤ ဒ်သိးလၢအပူၤကွံာ်န့ၣ် Poland န့ၣ် Hitler ကလဲၤမၤအီၤန့ၣ်န့ၣ် လၢအဂၤကျါန့ၣ် တလီၢ်ကီၢ်တၢ်ဒုးဘၣ် တမၤဃုာ်ဘၣ် မ့ၢ်ယါ ထံကီၢ်လၢအဂၤသ့ၣ်တဖၣ်န့ၣ် အဝဲတဘၣ်ဃးပှၤဘၣ် လၢလီၢ်ခံလီၤဘျးလၢကၠီ ဒ်သိးပတဲန့ၣ်န့ၣ် အဝဲအဒိယဲၢ်န့ၣ်လီၤမ့ၢ်နီၤ အဃိသတးန့ၣ်ဒီး အန့ၣ် အံၤနာ်က့ကဲလီၤ Poland ကီၢ်ခိၣ်တဲဝဲဒၣ်ဝံၤလံနီၤ နဆိကမိၣ်လၢခဲကဲ France ကီၢ်ခိၣ်န့ၣ်တဲဝဲဒၣ်ဝံၤလံတၢ်ကတိၤတခါအံၤ အဃိသတးန့ၣ်ဒီး နဆိကမိၣ်လၢနတအဲၣ်ဒိးတၢ်ဒုးဘၣ် နတလီၢ်ကီၢ်တၢ်ဒုးဘၣ် အဝဲဒၣ်နတမိၣ်သးတၢ်ဒုးဘၣ် တပှၢ်တၢၢ်လၢပှၤမ့ၢ်ဟဲဂုာ်နၤန့ၣ် နသးကွၢ်ဒီးယဲန့ၣ် နသးဟ့ၣ်လီၤခီလီၤလီၤလး မ့ၢ်ယါ နသး Putin ယဒုးတၢ်မုာ်ဘၣ် ဟဲပၢယၤဟီ နမၤကဲန့ၣ်သ့ဧါ အဃိန့ၣ် နမ့ၢ်အဲၣ်ဒိးလၢ ကီၢ်ကိးဘ့ၣ်ဒဲးန့ၣ် နီၢ်ကစၢ်တၢ်ပၢလီၤသး နီၢ်ကစၢ်တၢ်သဘျ့န့ၣ် ဘၣ်ဒုးတၢ်လီၤ ဒုးတဘူၣ်ဘၣ်ဒီး မ့ၢ်ဘၣ်လၢလီၤဘၣ်ဒုးလီၤဘၣ်ဒုးလီၤ အဃိန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်လၢမၤ တအဲၣ်ဒိးမၤစၢၤဝဲဒၣ် Ukraine ဘၣ် stop ဝဲဒၣ်တၢ်မၤစၢၤလၢ Ukraine ဒီး ခဲကဲ ထံကီၢ်အိၣ်ဝဲဒၣ်တဘျုးဘ့ၣ်စ့ၢ်ကီးလၢ Euro သ့ၣ်တခီပၤန့ၣ်န့ၣ် လၢတဲဝဲဒၣ် မၤချ့ထီၣ်စုနီၤ မၤအါထီၣ်စု လီၤမၤ support အါထီၣ်ဝဲဒၣ် Ukraine န့ၣ်လီၤ. ဒီးဒ်သိးပတဲန့ၣ် ထံကီၢ်နီၤတဲဝဲဒၣ် ဒ်သိးလၢ Germany န့ၣ် အဝဲဒၣ်ထံဖိကီၢ်ဖိ စးဒးပၠးအကံကဲလီၤနီၤ တအဲၣ်ဒိးဝဲဒၣ်လၢ မၤစၢၤဝဲဒၣ် Ukraine လၢၤဘၣ်. ဒ်သိးပတဲန့ၣ်နီၤ ပှၤလၢ ပမ့ၢ်ကွၢ်လၢပၢပြး ပမ့ၢ်ကွၢ်လၢပှၤဂဲၤထံရူၢ်ကီၢ်သဲး ပမ့ၢ်ကွၢ်လၢ ပှၤခိၣ်ဒိနၢ်ထီသ့ၣ်တဖၣ်ဒီး အတၢ်ကိၢ်တၢ်ဂီၤမ့ၣ်အူလဲၤခံဒၣ်မး ပမ့ၢ်တဲလၢထံဖိကီၢ်ဖိ နကဟံးဝဲဒၣ်ကျိၣ်စ့သ့ၣ်တဖၣ်န့ၣ် ကလဲၤမၤစၢၤ Ukraine န့ၣ် မၤလၢနကစၢ်ထံကစၢ်ကီၢ် အမ့ၢ်တၢ်ကယၢၤနီၤ နကမၤလဲၤထီၣ်လဲၤထီဝဲဒၣ်နထံကီၢ် စံးဘှါယဲအမနုၤ မ့ၢ်တၢ်ကယၢၤ ဘၣ်ဆၣ်သနာ်က့ နမ့ၢ်တဘျီဆိဝဲဒၣ် နတီၤတခါဘၣ်န့ၣ် နတီၤမ့ၢ်လီၤပှီၢ်န့ၣ် နစံးဘှါယဲနာ်က့န့ၣ် အတလဲၤဘၣ်. အဃိန့ၣ် တဘၣ်မၤဆိဝဲဒၣ်တၢ်လၢအရ့ဒိၣ်ဒီး ဟီၣ်ခိၣ်ဒီတဖျၢၣ်ခဲကဲန့ၣ် ပတဲဘၣ်လၢထံဒိၣ်ကီၢ်လဲၢ် လီၤကီပၢဝဲဒၣ်ဟီၣ်ခိၣ် ထံဒိၣ်ကီၢ်လဲၢ်လၢအိၣ်ဒီးဒိၣ်စိဒိၣ်ကမီၤ သိးပတဲဝဲဒၣ် Russia မ့ၢ်ဂ့ၤနီၤ တရူးမ့ၢ်ဂ့ၤန့ၣ် အဲၣ်ဒိးပၢဝဲဒၣ်ဟီၣ်ခိၣ်ကိးဂၤဒဲးလီၤ. မ့ၢ်အဃိန့ၣ် ဃုဝဲဒၣ်ကျဲမျိုးမျိုး အဃိန့ၣ်ဒီး အဝဲန့ၣ်န့ၣ် လၢအဝဲဒၣ်ပတဲမးလၢထံဖိကီၢ်ဖိတနီၤဒီး အကထံၣ်ဝဲဒၣ်တုၤလၢပတီၢ်ထဲညါဒီးထံၣ်ဝဲတဖျါဘၣ်, အတခဲဝဲစ့ၢ်ကီးဘၣ်, အဆိကမိၣ်ဝဲတၢ်လိာ်ကွဲ ဘၣ်ဆၣ်သနာ်က့န့ၣ် တၢ်စံၣ်စိၤတဲစိၤလၢအမ့ၢ်အတီန့ၣ် အိၣ်ပာ်ဝဲဒၣ်တဆီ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 , အဃိသတးန့ၣ် တၢ်လၢကဘၣ်မၤသးန့ၣ် ကဘၣ်မၤသးလီၤ. အဃိန့ၣ် တၢ်လၢအကဲထီၣ်သးဝံၤလံန့ၣ် နကဘၣ်မၤန့ၣ် နမၤတ့ၢ်လံဒီး နကဘၣ်မၤကဒီးဆူမဲာ်ညါန့ၣ် အိၣ်ဝဲဒၣ်လၢ post war pre war သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး pre war န့ၣ် မ့ၢ်ဝဲဒၣ် လၢ pre war လၢ Europe နီၤ, တၢ်ဒ်လၢ Europe န့ၣ် ပတဲဒ်မးလၢအဝဲန့ၣ် this is pre war နီၤ, အဝဲန့ၣ်မ့ၢ်ဝဲဒၣ် တၢ်ဒုးအဆ့ၣ်ကနၢၤဟဲလံနီၤ အိၣ်ဒံးဒၣ်လၢကပိၢ်ထီၣ်လီၤ ကပိၢ်ထီၣ်အခါဖဲလဲၣ် ပတသ့ၣ်ညါဘၣ်ဒီး ယမ့ၢ်တဲယဲလီၤလၢယတဲပျံၤဒၣ်အတမ့ၢ်ဘၣ်နီၤ ယမ့ၢ်ယတဲပျံၤဒၣ်ဘၣ် အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် ပှၤလၢအနုာ်ပံနၢ်ပၢၢ် expert သ့ၣ်တဖၣ်န့ၣ် ထိၣ်ကွၢ်တယာ်ကွၢ်ဝဲဒီး ယကနၣ်ဃဲၤဃဲၤဃဲၤဒီး ယကနၣ်တၢ်ကစီၣ်န့ၣ် အလီၤပလိာ်စ့ၢ်ကီးဝဲဒၣ် ဘၣ်မနုၤအဃိလဲၣ် တၢ်နကွၢ်စ့ၢ်ကီး Ukraine တၢ်အိၣ်သးခဲအံၤန့ၣ်သ့ၣ်ညါလီၤ ဒီးနက့ၤကွၢ်ဝဲဒၣ် Russia တၢ်အိၣ်သး Putin တၢ်ပာ်သးန့ၣ်သ့ၣ်ညါလီၤ အဃိသတးန့ၣ်ဒီး အဝဲန့ၣ်တခါ ဒီးတၢ်လၢ post one န့ၣ် တၢ်လၢ post one စံးတၢ်ဒီး ခဲခဲဒုး အဝဲတၢ်ဒုးသၢဘျီ အမ့ၢ်တၢ်ဒုးလၢယူရိၤဒီး တကဲထီၣ်ဒုးအသးဘၣ်အဃိန့ၣ် post one န့ၣ် ကမၤသးဒ်လဲၣ်န့ၣ် ပတသ့ၣ်ညါဘၣ်. ဒီးတၢ်လၢ post one န့ၣ် တၢ်ဒုးဝံၤအလီၢ်ခံ တၢ်လၢနကဘၣ်မၤ တၢ်ဒုးဝံၤလံ ဒီးဘၣ်မၤက့ၤတၢ်မနုၤလဲၣ် ဒီးက့ၤကွၢ်က့ၤအဒိဒ်သိးလၢ အပူၤကွံာ်တၢ်ဒုးတဘျီမ့ၢ်ခံဘျီမ့ၢ်ဂ့ၤ ဒ်သိးပတဲန့ၣ်မ့ၢ်နီၤ အဝဲအဲကလံး လီၤပှီၤ အဝဲ France တၢ်သ့ကွံာ် အဝဲဒၣ် ပိလဲ ဟးဂီၤ ဖုခီၣ်ရှူ တၢ်ခဲလၢာ်ခဲဆ့န့ၣ်န့ၣ် လၢအကဲထီၣ်သးလၢဟီၣ်ခိၣ်တၢ်ဒုးသ့ၣ်တဖၣ်န့ၣ် တဘျီဘျီခံဘျီဘျီလီၢ်ခံ တၢ်ဟူးဂၤဂီၤသ့ၣ်တဖၣ်န့ၣ် မ့ၢ်ကွၢ်တၢ်ဒုးသ့ၣ်တဖၣ်န့ၣ် လၢအအိၣ်ထီၣ်ဝဲဒၣ်န့ၣ် ယူရိၤလဲၤလဲၤလီၤ ယူရိၤလဲၤလဲၤလီၤ ဟီၣ်ခိၣ်ဝီၤမ့ၢ်နီၤ ဟီၣ်ခိၣ်ဝီၤသ့ၣ်တဖၣ်န့ၣ် ယူရိၤလဲၤလဲၤလီၤ. အဝဲမ့မ့ၢ်သိးအမဲရကၤန့ၣ် ပတဲဝဲတဘၣ်ဝဲဒၣ်အကီၢ်မိၢ်ပှၢ်ဘၣ် ပှၤတလဲၤဒုးဒၣ်လၢ အဟီၣ်ခိၣ်မဲာ်ဖံးခိၣ်ဘၣ် တၢ်ဒုးဖးဒိၣ်သ့ၣ်တဖၣ်န့ၣ် နက့ၤကွၢ်အိၣ်ဝဲဒၣ်ယူရိၤအပူၤလဲၤလဲၤလီၤ အတအိၣ်ဒၣ်လၢအမဲရကၤကီၢ်ပူၤလၢ Canada ကီၢ်ပူၤဘၣ် အဃိသတးန့ၣ်ဒီး အမဲရကၤလီၢ်မ့ၢ်အိၣ်လၢမၤစၢၤဒီး ဆှၢလီၤသုးလဲၤမၤစၢၤ မ့ၢ်ဧါ လဲၤဒုးစၢၤလဲၤခးစၢၤဒ်န့ၣ်လီၤ. တၢ်ဒုးဝံၤလံမ့ၢ်ဧါ တၢ်ဒုးဝံၤလံ သိးပတဲန့ၣ် တဘျီခံဘျီဝံၤလံ မ့ၢ်ဧါ Soviet လီၤပှီၤဝံၤလီၢ်ခံန့ၣ် ဒီး ထံကီၢ်လၢကဘၣ်က့ၤမၤမူထီၣ်က့ၤသး ကဘၣ်က့ၤမၤ ဘၣ်မနုၤလဲၣ်တၢ်ဒုးန့ၣ် နက့ၤကွၢ်ဝဲဒၣ်အဒိခံဘ့ၣ်လီၤလၢ Poland ဒ်သိးပတဲန့ၣ်မ့ၢ်နီၤ အကစၢ်ဘၣ်တူၢ်တၢ်နံၣ်တဘျုးဆံ အဝဲ ဘျဲးဖး ဘျီဒုဒီးလၢလီၢ်ခံမးဒီးအဝဲက့ၤမၤမူထီၣ်က့ၤသးနးတချုး ဘၣ်မနုၤလီၤ အမဲရကၤဘၣ်လဲၤမၤစၢၤက့ၤ support က့ၤ မ့ၢ်ဧါ အဝဲဒၣ်ဘျီဒုလၢဖုခီၣ်နာ်က့ နက့ၤကွၢ်မ့ၢ်နီၤ အဝဲတၢ်ဒုး အဃိတၢ်ဒုးခံဘျီဘျီဝံၤ အဝဲဆူယဲၢ်မ့ၢ်ဧါ အမဲရကၤလဲၤတၢၤလီၤန့ၢ်အီၤ အဝဲဒၣ် atomic bomb nuclear ဖဲန့ၣ်တဖျၢၣ် ထံကီၢ်လၢအမၤတၢ်ဒုးတၢ်ယၤအလီၤဘျဲးဒီတဘ့ၣ်န့ၣ် အမူထီၣ်က့ၤတသ့ဘၣ် အယ့တအိၣ်ဘၣ် အစံးဘှါယ့တအိၣ်ဘၣ် တၢ်အိၣ်နီတမံၤဘၣ် အဃိန့ၣ် အမဲရကၤဘၣ်လဲၤလီၤမ့ၢ်ဧါ ကွၢ်ထီၣ်သကိးဝဲဒၣ်အမဲရကၤကီၢ် ဒီးစးထီၣ်ဝဲဒၣ်ဖဲဟီၣ်ခိၣ်တၢ်ဒုးခံဘျီဘျီန့ၣ် အဘျီအမဲရကၤန့ၣ် ပတဲလဲၣ် အဒိၣ်စိဒိၣ်ကမီၤက့ၤဒီး ဘၣ်ကွၢ်က့ၤ ဘၣ်ကဟုကယာ်က့ၤ တၢ်လၢအလီၤပှီၤလီၤဃီၤသ့ၣ်တဖၣ်န့ၣ်ဒီး ပှၤကွၢ်ထီၣ်သကိးမ့ၢ် ဒ်သိးပတဲန့ၣ် အဝဲဒုးစံးဘှါယ့ဘၣ်ဒိဖဲန့ၣ်ဆၢကတီၢ်တကဲးန့ၣ် မ့ၢ်နာ်က့လၢအကီၢ်ဒုးတလီၤပှီၤဃီဒ်သိးပှၤကီၢ်ဘၣ် မ့ၢ်ဘၣ်မနုၤဃိတၢ်ဒုးတမၤသးလၢအကီၢ်ပူၤဘၣ် အဃိန့ၣ် အဝဲကဲထီၣ်ဝဲဒၣ်ထံကီၢ်တဘ့ၣ်လၢပှၤအါကိးအါထါဒိၣ်ဒိၣ်မုၢ်မုၢ် ဒီးပှၤကိးဂၤဒဲးလဲၤကွၢ်ထီၣ်က့ၤအမဲာ်န့ၣ် အဝဲဘၣ်လဲၤဟံးတၢ်မၤစၢၤ အဝဲဘၣ်စးထီၣ်တီခိၣ်ရိၣ်မဲက့ၤဝဲဒၣ်မ့ၢ်နီၤ အဃိန့ၣ် ပာ်လီၤန့ၢ်က့ၤဝဲဒၣ်ဖုခီၣ်န့ၣ်လၢ အဝဲဒၣ် democracy ကျဲသနူဒီးထံကီၢ်လၢတဘ့ၣ်ဒီးတဘ့ၣ်ဘၣ်မၤမူထီၣ်ဂဲၤထီၣ်န့ၣ် မၤဝဲဒ်လဲၣ်န့ၣ် မၤဝဲဒၣ်အဂ့ၤတၢၢ် ဒ်သိးပတဲန့ၣ် ဘၣ်တ့ထီၣ်က့ၤဝဲဒၣ်စးထီၣ်ဝဲဒၣ်ဖဲဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံဒီး အဝဲဒၣ် အမဲရကၤတ့ထီၣ်က့ၤဝဲဒၣ် UN မ့ၢ်ဧါ UN လၢပသ့ၣ်ညါဘၣ်ကီး United States မ့ၢ်ဧါ မတၤမတၤလၢ UNHCR UNHR တၢ်ခဲလၢာ်ဟဲဝဲဒၣ်လၢစးထီၣ်သးလၢ UN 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 သ့ၣ်တဖၣ်န့ၣ် United States န့ၣ်မ့ၢ်နီၤ စးထီၣ်က့ၤအသးဖဲဖဲန့ၣ် ဒ်သိးလၢကမၤစၢၤလီၤက့ၤအသး ကမၤဂ့ၤထီၣ်က့ၤဝဲဒၣ်ကီၢ်တဘ့ၣ်တဘ့ၣ် မၤမူထီၣ်ဂဲၤထီၣ်က့ၤဝဲဒၣ်အဖီခိၣ်န့ၣ်ဒီး အဝဲအဂၤတမံၤ အဝဲ အမဲရကၤတ့စးထီၣ်တ့ထီၣ်စ့ၢ်ကီးဝဲဒၣ်ဖဲန့ၣ် ပကိးဝဲဒၣ်လၢဟီၣ်ခိၣ်ဒီတဖျၢၣ်ဘၣ်နီၤ World Bank သ့ၣ်တဖၣ်န့ၣ်ဒီး စ့သ့ၣ်တဖၣ်န့ၣ် ကသူအီၤ ထံကီၢ်လၢ အကျိၣ်ဒိၣ်စ့သ့ၣ်တဖၣ်န့ၣ် စးထီၣ်ဟံးလိၢ်ဟံးခီမ့ၢ်မတၤ ဖဲန့ၣ်လီၤ World Bank သ့ၣ်တဖၣ်န့ၣ် ကဲထီၣ်က့ၤတၢ်မၤစၢၤလၢထံကီၢ်လၢအလီၤဃံၤလီၤဃာ်သ့ၣ်တဖၣ်န့ၣ်န့ၣ် ဘၣ်မၤမူမၤဂ့ၤထီၣ်က့ၤအသးန့ၣ်လီၤ. အဃိန့ၣ်န့ၣ် က့ၤကွၢ်က့ၤဒီး Poland နာ်က့န့ၣ် အဝဲဒၣ် ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိတၢ်ဖးနး ဒီးတချုးလၢအဝဲဒၣ်တၢ်ဒုးစးထီၣ်ဘၣ် pre-war နာ်က့န့ၣ် အသ့ၣ်ညါဝဲဆၢကတီၢ်ဖဲန့ၣ်ဒီး ပှၤတကနၣ်ဃုာ်ဘၣ် ပှၤတမၤစၢၤနီတဂၤဘၣ် ဒီးလၢလီၢ်ခံဒီးအဝဲဒၣ်ဒီး Hitler ယါအီၤ Hitler ယါလီၤလဲၤတဆီဆီဖဲန့ၣ် Europe ဒီတဘ့ၣ်မ့ၢ်ဧါ ဒ်သိးပတဲန့ၣ် ဘျီလီၢ်ခံလီၤဒုဒီးတုၤလၢ တၢ်ဝံၤတၢ်စဲခဲလၢာ်ခဲဆ့တုၤဝဲဒၣ်လၢ Soviet လီၤပှီၤတၢ်န့ၣ် အကစၢ်ဘၣ်က့ၤမၤမူထီၣ်က့ၤအသးန့ၣ် အပီမူထီၣ်ကဲကဲလီၤ ဒ်သိးပတဲန့ၣ် အပီမုာ်ထီၣ်အပီဂ့ၤထီၣ်ကဲကဲလီၤဒီး ကဟဲတုၤကဒီးအသီတဘျီလၢလၢ အသီတဘျီန့ၣ် ကဘၣ်ဆိအီၤလီၤအဃိန့ၣ် အဝဲတဲဝဲဒၣ် မ့ၢ်သိးပတဲန့ၣ်မ့ၢ်နီၤ မ့မ့ၢ်တၢ်တမံၤမံၤဒီး အဝဲဘၣ်ကိၢ်ဘၣ်ဂီၤအါန့ၢ်ဒံးပှၤဂၤ တဘျီတဘျီအိၣ်လၢတၢ်ခိၣ်ထီၣ်မ့ၢ်နီၤ အဃိသတးဒီးအဝဲန့ၣ် post war မ့ၢ်ကဲထီၣ်ဒီးတၢ်ဒုးလၢ Euro မ့ၢ်ဂ့ၤ ပကကိးလၢတၢ်ဒုး Euro ဧါ ပကကိးလၢတၢ်ဒုး အဝဲဒၣ်သၢဘျီဘျီဧါ ပတသ့ၣ်ညါဒံးဘၣ်နာ်က့ ကကဲန့ၣ်စ့ၢ်ကီးန့ၣ် pre war န့ၣ် အိၣ်ထီၣ်ဝဲဒၣ်လံ မ့ၢ်ကဲထီၣ်ဝံၤဘျီန့ၣ် post war ဒ်န့ၣ် ကမၤဒီးသးစဲးလၢပကကွၢ်ထံၣ်ဒီး တၢ်လၢ post war န့ၣ် တၢ်ဒုးဝံၤလံဒီးဘၣ်မၤမူထီၣ်ဂဲၤထီၣ်ထံကီၢ် အဃိန့ၣ် post war သ့ၣ်တဖၣ်န့ၣ် ဒီးကဟဲဝဲဒၣ်လၢခံပတီၢ်န့ၣ်လီၤ ခဲခဲဒီး pre war န့ၣ် စးထီၣ်ဝဲဒၣ်လံမ့ၢ်နီၤ အဃိန့ၣ် စးထီၣ်ဝဲဒၣ်လံတၢ်လၢ ယဆိကမိၣ်သးတၢ်လၢ pre war နီၤ ပှၤမၤတဲဝဲဒၣ် ဘၣ်ဃးလၢ တၢ်ကတိၤလၢပှၤကူၣ်ဘၣ်ကူၣ်သ့တၢ်ကတိၤ post war pre war န့ၣ် အဲၣ်ဒိးတဲအံၤမ့ၢ်နီၤ အဃိသတးန့ၣ်ဒီး ဒီပုၢ်ဝဲၢ်ပမ့ၢ်က့ၤကွၢ်က့ၤတဆီတဆီတဆီန့ၣ် Putin အသးန့ၣ် နာ်အီၤတသ့ဘၣ်နီၤ Putin အသးန့ၣ် နာ်အီၤတသ့ဘၣ်နီၤ ဖဲဖဲန့ၣ်န့ၣ် Putin တဲဝဲဒၣ်ကလဲၣ် Putin တဲလီၤဝဲ ဒုးကျိးဒုးကျိး တဲဝဲဒၣ်လၢ ဘၣ်မနုၤဃိလဲၣ် အဝဲ Europe ထံကီၢ်တဘျုးဘ့ၣ်တဲဝဲဒၣ်လၢ တၢ်ဒုးန့ၣ်တဝံၤဝဲဒၣ်ဖဲ Russia တဝံၤဝဲဒၣ်ဖဲ Ukraine ဘၣ်နီၤ အဝဲဒၣ်ဖဲအံၤ Poland အကီၢ်ခိၣ်တဲဝဲဒၣ်လၢ war နီၤ တၢ်ဒုးနီၤ war လီၤက accept နီၤ from the past နီၤ is real နီၤ is real, it start over 2 years ago နီၤ ဒီးခီပညီအဲၣ်ဒိးတဲဝဲဒၣ်လၢ အဝဲ တၢ်ဒုးလၢအစးထီၣ်အသးအံၤန့ၣ် အတမ့ၢ်ဝဲဒၣ်တၢ်ဒုးလၢပက့ၤ တၢ်တဲမုာ်နၢ်လၢ ပက့ၤ လဲၣ် ပတဲမုာ်နၢ်လီၤသးဒ်သိးလၢ ပတဲယုာ်တဲမုာ်နၢ်လီၤသးလၢ တၢ်မၤသးလၢအပူၤကွံာ်အတမ့ၢ်ဘၣ်နီၤ တၢ်ဝဲန့ၣ် နီၢ်ကီၢ်မၤတ့ၢ်အသးလံအပူၤကွံာ်ခံနံၣ် ဒီးမၤသးနီၢ်ကီၢ်ကီၢ်န့ၣ် ထံၣ်ပှဲၤမ့ၢ်ပှဲၤနၤခဲကနံၣ်လီၤ. အဃိသတးဒီးဘၣ်ဃးလၢ pre-war န့ၣ် ယူရိၤမ့ၢ်ဂ့ၤ NATO မ့ၢ်ဂ့ၤ ဘၣ်ပာ်သူၣ်ပာ်သးန့ၣ်လီၤ ဒီးတဲဝဲဒၣ်ကကန့ၣ် ဒီးလၢမ့ၢ်က့ၤကွၢ်အံၤတကပၤလၢအဝဲ အဲကလံးနာ်က့န့ၣ်နီၤ အဲကလံးန့ၣ် တဲဝဲဒၣ် ခဲခဲန့ၣ် ပနၢ်ဟူဘၣ်လၢခီဖျိလၢပှၤအါဂၤကီၢ်အါဘ့ၣ်န့ၣ် ထံၣ်ဝဲဒၣ်လၢတၢ်ဒုးလၢ Russia ဒီး Ukraine အတၢ်ဂဲၤခဲန့ၣ် အစ့ၢ်ကနၢၤသ့ၣ်တဖၣ်န့ၣ် ဟဲဝဲဒၣ်လၢ အနးထီၣ်နီၤ ဘၣ်မနုၤလၢအခီၣ်ထံးစးလၢပှၤဘၣ်ယိၣ်လၢကလဲၤထီၣ်ဒီးအကလဲၤထီၣ်တတၢ်လီၤ ခဲခဲန့ၣ် pre-war န့ၣ် အဝဲဒၣ် Donald Tusk တဲပာ်စၢၤဝဲဒၣ်လံ စ့ၢ်ကနၢၤသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်လံ အိၣ်ဒၣ်လၢအကပိၢ်ထီၣ်လီၤ ဒ်သိးပတဲန့ၣ် အဃိသတးန့ၣ်ဒီး ဒ်သိးပမ့ၢ်က့ၤကွၢ်က့ၤဒီး ဝဲဒၣ် NATO ထံကီၢ်သ့ၣ်တဖၣ်န့ၣ် ပာ်ဖှိၣ်သးဒီးအဂ့ၢ်ဖးဆူၣ်ညါ အဂ့ၢ်ဖးဆူၣ်ညါဒီး အိၣ်ဝဲဒၣ်ဒီးအ guideline လၢကီၢ်တဘ့ၣ်န့ၣ် ကဘၣ်သူဝဲဒၣ်စ့ဆံးအါလၢကဘၣ်မၤဂ့ၤထီၣ်ဝဲဒၣ်စုကဝဲၤ သုးမုၢ်သံၣ်ဘိမ့ၢ်ဧါ ဒ်န့ၣ်အသိးကဘၣ်လဲၤပာ်ဖှိၣ်စ့ဝဲဒၣ်လၢ NATO အိၣ်နာ်က့န့ၣ် ပှဲၤဆံးအါဆံးအါ ထူမျးကယၤ တြံမျးကယၤ something မ့ၢ်ဧါ အဃိန့ၣ် ထံကီၢ်ကိးဘ့ၣ်ဒဲးန့ၣ် အတဟ့ၣ်ဘၣ် ဟ့ၣ်ဒၣ်ထဲ 18 ဘ့ၣ်လီၤ အဝဲတကျါန့ၣ် ခဲခဲဘ့ၣ် 32 ဘ့ၣ်မ့ၢ်နီၤ NATO member န့ၣ် အဃိဒီးတဟ့ၣ်ဘၣ် အဖီခိၣ်န့ၣ်ဒီး ကီၢ်တနီၤနီၤန့ၣ် အမၤဝဲတထီၣ်ဘးဘၣ် လၢအကစၢ်ကီၢ်ပူၤဒၣ်လဲာ်န့ၣ် ကမၤဂ့ၤထီၣ်ဝဲဒၣ်သုးမုၢ်သံၣ်ဘိဒီးစုကဝဲၤ ကပှဲၤဒၣ်ဝဲအဂီၢ်န့ၣ် အစ့န့ၣ် အတၢ်တအါထီၣ်ဒံးဘၣ် အိၣ်စ့ၢ်ကီး မ့မ့ၢ်သးပနၢ်ဟူဖုၣ်ကီၢ်န့ၣ်ဒ်မၤလဲၤလူလံနီၤ ဖုၣ်ကီၢ်န့ၣ်ကမၣ်ရၣ် ဒီးအဝဲန့ၣ် ဂုာ်ကျဲးစၢးမၤ ဟံးလိၢ်ဟံးခီဝဲဒၣ်စ့ဒ်သိးလၢကမၤဂ့ၤထီၣ်သုးမုၢ်သံၣ်ဘိ ဘၣ်မနုၤအဃိလဲၣ် ဖဲဟီၣ်ခိၣ်တၢ်ဒုးခံဘျီဘျီလၢဖုၣ်ကီၢ်န့ၣ် ပှၤဟ့ၣ်အီၤဝဲဒၣ် treaty နီၤ ပှၤမၤ sign ဝဲဒၣ်တၢ်အၢၣ်လီၤလၢ အဝဲန့ၣ်တဘၣ်မၤအါထီၣ်စုကဝဲၤဘၣ် တဘၣ်မၤအါထီၣ်သုးဘၣ် တဘၣ်မၤဘၣ်ဃးသးတၢ်နီတမံၤလၢသုးသ့ၣ်တဖၣ်န့ၣ် ကဆိကမိၣ်ဘၣ်တၢ်ဒုးလၢၤဘၣ်မ့ၢ်နီၤ ဘၣ်ဆၣ်န့ၣ် ခီဖျိလၢခဲတၢ်အိၣ်သးတဂ့ၤဘၣ်န့ၣ် အဝဲန့ၣ် ပှၤ release န့ၢ်ဂီၤတၢ်တခါန့ၣ် အဝဲန့ၣ် မၤအါထီၣ်အသုးမၤပှဲၤက့ၤထီၣ် တၢ်စုတၢ်ဝဲၤစ့ၢ်ကီးနီၤ ဒ်သိးပတဲန့ၣ် ကီၢ်တဘျုးဘ့ၣ်ညါမၤဂ့ၤဝဲလဲၣ်လီၤ ကီၢ်တနီၤနီၤန့ၣ် မၤဝဲတထီၣ်ဘးဒံးဘၣ်ဒီး ပနၢ်ဟူဘၣ်တၢ်ကစီၣ်ပာ်ဖျါစ့ၢ်ကီးတၢ်တခါလၢ ကီၢ်အဲကလံးန့ၣ်နီၤ မ့ၢ်အဲၣ်ဒိးကတီၤအသးလၢဆူမဲာ်ညါကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါန့ၣ် အကလိၣ်ဘၣ်အါထီၣ်ဝဲဒၣ်သုးန့ၣ် လၢအအိၣ်ဒီးက့ၢ်စီလၢဂ့ၤန့ၣ် အဂၤ 5000 ညါန့ၣ်လီၤ. ဒီးခီဖျိသးလၢခဲခဲတဖျါသးလၢအစ့အဂံၢ်ဘါမ့ၢ်ဂ့ၤ အသုးမ့ၢ်ဂံၢ်ဘါမ့ၢ်ဂ့ၤန့ၣ် အတၢ်တထီၣ်ဘးဒံးဘၣ်န့ၣ်အဃိန့ၣ် ကဘၣ်ဃုဝဲဒၣ်ကျဲတဘိလၢကဘၣ်မၤဝဲဒၣ်န့ၣ်လီၤ. ဒီးဘၣ်ဆၣ်သနာ်က့ဒီးဒ်သိးပတဲန့ၣ် ခီဖျိသးလၢအဲကလံးဒီးမ့ၢ်ဝဲဒၣ် NATO member အဃိသတးန့ၣ်ဒီး တလိၣ်ဘၣ်ယိၣ်ဒၣ်ထဲန့ၣ်ညါဘၣ် နသုးမ့ၢ်တပှဲၤ နစ့မ့ၢ်တပှဲၤ ဘၣ်ဆၣ်သနာ်က့ဒီးဒ်သိးပတဲန့ၣ်နီၤ တၢ်မ့ၢ်ခးဝဲဒၣ်နၤဒ်သိးတၢ်လဲၤခးဝဲဒၣ် NATO ကီၢ်ဘ့ၣ် 30 ဘျဲၣ်န့ၣ် အိၣ်ဃိဒိၣ်တသ့ဘၣ် ကဘၣ်ဟူးထီၣ်ဒီးကဘၣ်လဲၤခးစၢၤနၤလီၤ. အဝဲန့ၣ်နသုးကအိၣ်ဒီဒူၣ်လီၤ တလိၣ်နဘၣ်ခဲဘၣ်ခီဖျိသးလၢ နအိၣ်ဝဲဒၣ်ဒီးတၢ်ကရၢကရိလၢအမ့ၢ်ဝဲဒၣ် NATO န့ၣ် cover နၤန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်က့န့ၣ် အဃိဒီး ပမ့ၢ်က့ၤကွၢ်ဝဲလၢဟီၣ်ခိၣ်တၢ်ဒုးတဘျီခံဘျီမ့ၢ်ဂ့ၤန့ၣ် အကလီၤဆီန့ၢ်ဝဲဒၣ် လၢမ့ၢ်ကဲထီၣ်ဘၣ်ဖုးသၢဘျီမ့ၢ်ဂ့ၤမ့ၢ်နီၤ အမ့ၢ်ကဲထီၣ်ဖုးသၢဘျီန့ၣ် အကလီၤဆီလၢအပူၤကွံာ်န့ၣ် အဒိ ကီၢ်တဘ့ၣ်ဒီးတဘ့ၣ်ဒုးလိာ်သး ကီၢ်တဘ့ၣ်န့ၣ် ကီၢ်တဘ့ၣ်န့ၣ်ဒုးလိာ်သး ကီၢ်တဘ့ၣ်န့ၣ်လီၤ ခီၣ်ထံးခါန့ၣ် Starlink ဒီးအဝဲဒၣ် Hitler န့ၣ် ဆိကမိၣ်ဝဲသးလၢကမၤလီၤကအီၣ်ဝဲတဂၤတဝး မ့ၢ်ဧါ Euro တဘ့ၣ်န့ၣ် ဘျီဒုးလၢခံလီၤတမၤဖျါသးလၢတဂၤဒီးတဂၤ တနာ်သးဝဲဒၣ်လီၤဖးသဲၣ်ဖးမ့ၢ်ဧါ အဃိန့ၣ်ဒီး ပတဲတဘၣ်လၢကီၢ်တဘ့ၣ်ဒီးတဘ့ၣ် တနာ်လီၤသးဘၣ် ကီၢ်တဘ့ၣ်ဒီးတဘ့ၣ် ဂုာ်န့ၢ်ဆူၣ်လိာ်သးဘျီဒုးဒီး လီၢ်ကီၢ်ဟီၣ်ခိၣ်ဒီးဒုးလိာ်သးမ့ၢ်ဧါ ခဲခဲအံၤဘျီဒုးန့ၣ် အဝဲတမ့ၢ်လၢကီၢ်တဘ့ၣ်တဘ့ၣ်လၢၤဘၣ်နီၤ ခဲခဲန့ၣ်မ့ၢ်ဒုးနကကွၢ်ဝဲဒၣ်ဖျါရှဲရှဲလၢ Russia ဒီး NATO မ့ၢ်တဲလၢ NATO န့ၣ် Euro ဒီတပၣ်န့ၣ် အါလၢအကဲဝဲဒၣ် NATO member လီၤ မ့ၢ်ဧါ အဃိသတးန့ၣ် အဝဲန့ၣ်တမ့ၢ်လၢဒုးကီၢ်တဘ့ၣ်လၢၤဘၣ် အဒိ Russia မ့ၢ်အဲၣ်ဒိးလဲၤဒုးဝဲဒၣ် Poland န့ၣ် အတဒုးဝဲဒၣ်ထဲ Poland တဘ့ၣ်လၢၤဘၣ်နီၤ ဒုးဝဲဒၣ် NATO လီၤ အဝဲန့ၣ်ရှဲရှဲလီၤ ဘၣ်မနုၤအဃိလဲၣ် Poland ကဲ NATO Russia မ့ၢ်အဲၣ်ဒိးဒုးဝဲဒၣ် France န့ၣ် တမ့ၢ်ဝဲဒၣ်ဒုးဝဲဒၣ် France လၢၤဘၣ် ကဘၣ်ဝဲဒၣ်ဒုးဝဲဒၣ် NATO န့ၣ် NATO ကီၢ် 30 ဘျဲၣ်န့ၣ် ကဟူးထီၣ်လီၤ ဟူးထီၣ်ဝဲဒၣ် Euro ဒီတပၣ်လီၤ ကွၢ်ဒိးလိာ်သးဒ်သိးလၢညါတသ့ဘၣ်နီၤ ကွၢ်ဒိးလိာ်သးလၢညါဒ်သိးတသ့ဘၣ် လၢသးကွၢ်ဒိးအၢတဘၣ်ဃးယၤဘၣ် တသ့ဘၣ်က့န့ၣ် ဘၣ်မနုၤအဃိလဲၣ် အကဲဒၣ်ပှၤတဖုရၢဃီလၢကဘၣ်ဒီသဒၢလိာ်သးန့ၣ်လီၤ အဝဲန့ၣ်န့ၣ် တၢ်ပြၢထီၣ်ဖးဒိၣ်နီၤ အဃိန့ၣ်ဒီး မုၢ်တနံၤလၢဝဲဒၣ်ဒိ Putin န့ၣ် သ့ၣ်ညါလီၤအသး သးဆံးန့ၢ်ဒံးဝဲဒၣ် NATO မ့ၢ်ကွၢ်လၢသုးဂံၢ်ဘါတၢ်စုတၢ်ဝဲၤဂံၢ်ဘါ ဆံးဒိၣ်န့ၢ်ဝဲဒၣ် သးနီၢ်ဆံးဆံးဖိလီၤ အကစၢ်တဲဝဲဒၣ် သးနီၢ်ဆံးဆံးဖိလီၤ ဘၣ်ဆၣ်န့ၣ် သးပ့ၤနီၣ်တဂ့ၤနီၤ ယအိၣ်ဒီး nuclear နီၤ ဒီးယ nuclear န့ၣ် အါကတၢၢ်လီၤ ဒီးယအိၣ်ဝဲဒၣ်ဒီး nuclear တ့ၢ်ထီၣ်လီၢ်ကျဲန့ၣ် ဒိၣ်ကတၢၢ်လီၤ တဲကဒီးဝဲကဲန့ၣ် ဒီး မ့ၢ်က့ၤကွၢ်က့ၤလၢအဝဲပတဲလဲၣ် ဒ်န့ၣ်အသိးလီၤနီၤ အဒိ Russia မ့ၢ်တနုာ်လၢၤဘၣ် တၢ်သပှၢ်ကတၢၢ်န့ၣ် အဝဲကသူ nuclear လီၤ အမ့ၢ်တသူ nuclear ဒ်န့ၣ် အပှၤအိၣ်အလီၢ်ခံန့ၣ်မတၤလီၤ North Korea တရူး Iran နီၤ တၢ်တရၢန့ၣ် အဖှဲးလဲၤလဲၤလီၤ အဃိသတးန့ၣ် အဝဲန့ၣ်န့ၣ် ပတလိၣ်တဲလၢအဂ့ၢ်ဘၣ် ထဲတတဲန့ၣ် ပှၤကညီနီၤ တဲသးကနၣ်ပျံၤတၢ် ဒီးပျံၤတၢ်ဒုးတမ့ၢ်ဘၣ် နာ်က့ဒီး တဘျီတခီၣ်န့ၣ်လၢ စ့ၢ်ကနၢၤဟဲလံ စ့ၢ်ကနၢၤသ့ၣ်တဖၣ်န့ၣ်ဟဲလံဒီး ပမ့ၢ်တပလီၢ်ပဒီပသးဘၣ် တၢ်ဒုးပလီၢ်ပှၤလံ တၢ်တဲပလီၢ်ပှၤလံ ပမ့ၢ်တပလီၢ်ပဒီသးဘၣ်ဒီး တက့ၢ်သ့နဘၣ်ဖုးန့ၣ် နမၤတၢ်တဘၣ်ဘၣ်. နဘၣ်ပှၤလၢဘၣ်အိၣ်ကတီၤသးတဂၤ နဘၣ်အိၣ်ကတီၤလီၤ. ဒ်သိးနနၤပပှၤတကျါအံၤန့ၣ် တၢ်ဒုးမ့ၢ်ကဲထီၣ်ဝဲပအိၣ်လၢ North America တခီပၤဒီး ကကိညါဒ်အံၤနီၤ ပှၤမ့ၢ်ဘၣ်ပှၤနးဒီးပှၤကနၣ်ဒိၣ်လၢ Asia ဒီးအဝဲဒၣ် Asia ဒီး Europe သ့ၣ်တဖၣ်န့ၣ်ဒီး တၢ်ဒုးမ့ၢ်ကဲထီၣ်လၢဟီၣ်ကဝီၤပူၤဒီး ကဘၣ်ကဒီးဝဲဒၣ် ဖးဆါညါန့ၣ်လီၤ. အဝဲန့ၣ်န့ၣ် ဒီး Putin တဲဝဲဒၣ်လၢ တဲဝဲဒၣ်ခဲခဲအံၤလၢ ပှၤလၢအတဲဝဲဒၣ်လၢ Putin န့ၣ် ဒုးဝဲဒၣ် Russia, sorry, Putin န့ၣ် လဲၤဒုးဝဲဒၣ် Ukraine မ့ၢ်ဝံၤန့ၣ် အတဝံၤဖဲန့ၣ်ဘၣ်, အကလဲၤဒုးတၢ် NATO လီၤ. Putin တဲဝဲဒၣ်လၢပှၤလၢအတဲဒၣ်စ့ၢ်ကီးန့ၣ် အပျုၢ်ကီးတဲဝဲဒၣ်, ဘျီဒီးဖဲဖဲန့ၣ် Putin အဝဲဒၣ်မၤသးဒ်သိးလၢအဖူလဲၤဝဲဒၣ်ပှၤသးတစဲးဖိ တဲဝဲဒၣ် no, ယၤန့ၣ် ယတၢ်ရဲၣ်တၢ်ကျဲၤတအိၣ်လၢယကလဲၤခးဝဲဒၣ် NATO ထံကီၢ်ဘၣ်နီၤ, ယတၢ်ရဲၣ်တၢ်ကျဲၤတအိၣ်လၢယခးဝဲဒၣ် NATO ထံကီၢ်ဘၣ်နီၤ, ဘၣ်ဆၣ်သနာ်က့န့ၣ်နီၤ သးပ့ၤနီၣ်တဂ့ၤနီၤ, ပှၤလၢအမ့ၢ်ဆှၢဃီၤန့ၢ်ဝဲဒၣ် ထံကီၢ်လၢအမ့ၢ်ဆှၢဃီၤန့ၢ်ဝဲဒၣ် Ukraine ကဘီယူၤ F-16 ဒ်သိးပတဲတ့ၢ်မဟါကၢန့ၣ် Ukraine ကန့ၢ်ဝဲဒၣ် 80 ညါ, နာ်က့တန့ၢ်ဒံးဘၣ် မ့ၢ်ဧါ, မ့ၢ်သ့ၣ်ညါလၢဟဲလီၤလံန့ၣ် အိၣ်တၢ်လီၢ်ဖဲန့ၣ် သးကခးအဂီၤခဲလီၤ, မ့ၢ်ယူၤလၢ Ukraine မူကပိာ်လီၤန့ၣ် သးကခးလီၤတၢ်အံၤခဲလၢာ်လီၤ တဲဝဲဒၣ်ကဲန့ၣ်မ့ၢ်နီၤ, အဃိန့ၣ် ဘၣ်သ့ၣ်ညါတၢ်ထံၣ်န့ၣ်နီၤ, ပတဲဝဲဒၣ်ကဲန့ၣ် အဃိသတးန့ၣ် ပှၤလၢအတဲဝဲဒၣ်လၢ ဘၣ်မနုၤဃိလဲၣ် တၢ်ပှၤလၢအနူးပံနၢ်ပၢၢ်တၢ်တရၢန့ၣ် France ကီၢ်ခိၣ်မ့ၢ်ဂ့ၤ ပှၤလၢကီၢ်ခိၣ်မ့ၢ်ဂ့ၤနီၤ ပှၤအါဂၤလီၤနီၤ ပှၤလၢ expert သ့ၣ်တဖၣ်န့ၣ် ပဲာ်ထံနီၤဖးတယာ်ဘၣ်, အဃိန့ၣ် Putin နီၤ Ukraine ကီၢ်ခိၣ်နီၢ်ကစၢ်ဒၣ်ဝဲတဲကဲလီၤ Putin န့ၣ် တၢ်တဝံၤဒၣ်ဖဲ Ukraine ဘၣ်, မ့ၢ်ဝံၤန့ၣ် ကဘၣ်ဒၣ်တၢ် Europe လီၤ လီၤတံၢ်လံ, ဘၣ်ဆၣ်သနာ်က့န့ၣ် Putin ဂ့ၢ်လိာ်ဝဲဒၣ်နီၤ ပှၤလၢအတဲတၢ်ဆံးန့ၣ်ကျါန့ၣ် အပျုၢ်လီၤ, တဲနၢ်စိၤတၢ်တဲကျိၤတၢ်တဲဟးဂီၤတၢ်လဲၤလဲၤ, ဒီးအဃိသတးန့ၣ်နီၤ ဒ်သိးပတဲန့ၣ်နီၤ သးပ့ၤနီၣ်တဂ့ၤ Putin န့ၣ် အဝဲတဲတမံၤမၤတမံၤလီၤ, တဲတမံၤမၤတမံၤလီၤ ဒ်သိး Donald Trump လီၤ, ဒီး ပတဲလဲၣ် အပူၤကွံာ်န့ၣ် အမဲရကၤတဲဝဲဒၣ် Russia ကခးဝဲဒၣ် Ukraine လီၤ, တၢ် Ukraine ဒီး Russia တလၢညါဒီပုၢ်ဝဲၢ်ဒီးမ့ၢ်ယါ နဆိကမိၣ်အလဲၤသးသ့ကလီၤ မ့ၢ်ယါ Putin န့ၣ်ကခးဝဲဒၣ် Ukraine, no impossible လီၤ ဒီးဆၢကတီၢ်ဖဲန့ၣ်ခါလၢအမဲရကၤမၤန့ၢ်ဝဲဒၣ်တၢ်ကစီၣ်န့ၣ် တဲလီၤဝဲဒၣ်လၢ ဒုးပလီၢ်ဝဲဒၣ် ကီၢ်လၢအိၣ်ဘူးအိၣ်တံၢ်သ့ၣ်တဖၣ်န့ၣ် ဟးထီၣ်ကွံာ်မ့ၢ်ယါ, ဘၣ်ဒီးအိၣ်ဝဲဒၣ် Ukraine ပူၤသ့ၣ်အထံဖိကီၢ်ဖိန့ၣ် ဟးထီၣ်ကွံာ် ပှၤမၤတၢ်ဖိဟးထီၣ်ကွံာ်မ့ၢ်ယါ, တပူၤဖျဲးလၢၤဘၣ်တစံးလၢၤဘၣ်, ထဲန့ၣ်မးလၢ Ukraine န့ၣ် ဆိပျုၢ်ဝဲဒၣ်အမဲရကၤန့ၣ် အမဲရကၤပျုၢ်ဟးတဲနၢ်စိၤတၢ်, Russia တခးသးဘၣ် Russia န့ၣ်တခးဝဲဒၣ် Ukraine နီတဘျီဘၣ်, ဆိကမိၣ်ကမၣ်ပၠးဒီး အဝဲဒၣ်အမဲရကၤန့ၣ် ဒ်သိးပတဲန့ၣ်ဒီး တၢ်သီတၢ လါ February ပှဲၤသီလီၤ 24 သီ, တၢ်ပိၢ်ထီၣ်ဝဲဒၣ်လၢအဝဲ Ukraine ဝ့ၢ်ခိၣ်န့ၣ် ဒိၣ်ဒိၣ်ဒိၣ်န့ၣ် ဟးဝဲဒၣ်မးတဘၣ်ဘၣ်, မ့ၢ်ယါ, ဘၣ်မနုၤဃိလဲၣ် နကွၢ်ကွၢ်မ့ၢ်နီၤ, သုးဒီးဆှၢဃီၤလံ, ဖဲ Belarus န့ၣ်နီၤ ဆီလီၤဝဲဒၣ် missile ဆီလီၤဝဲဒၣ်ဒီးအသုးဒီဒူၣ်ဒီထၢလံ ပှၤတဲအီၤလၢ အကလဲၤခး Ukraine နီၤ Ukraine နာ်က့ထံၣ်ပှဲၤမဲာ်တနာ်ဝဲဒၣ်လၢ Russia ကခးဘၣ်, လၢ Putin အီၤတခီတဲပၠးဒီးဝဲလၢအမဲရကၤဟးတဲနၢ်စိၤတၢ်, သးလဲၤဆှၢဃီၤသးသုးန့ၣ် ဒ်သိးလၢသး မၤဝဲဒၣ်သးသုးသ့ၣ်တဖၣ်န့ၣ် exercise ဒုးလိတၢ်ဒီး Belarus အသုးသ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်, အနီၢ်ကီၢ်ဒၣ်ကမၤတၢ်ဒီးနီၤ အဃိန့ၣ် အမဲရကၤမၤန့ၢ်တၢ်ကစီၣ်လီၤတံၢ်လီၤတဲ, ဖဲဖဲန့ၣ် ဆၢဒၣ်မၤနးအသးဖဲန့ၣ်လၢတဲခံသၢလၢပိၢ်ထီၣ်ဝဲမၤတဘၣ်ဘၣ်, ဒ်အံၤအသိးလီၤနီၤ အံၤ Putin တဲဝဲဒၣ်လၢယတခးဝဲဒၣ် NATO ဘၣ်နီၤ ယတခး Poland ဘၣ်, အဃိဒၣ်န့ၣ် ပှၤလၢတဲတၢ်ကျါန့ၣ် ပျုၢ်ဟးတဲနၢ်စိၤတၢ်, အဃိဒီးတၢ်ကတိၤန့ၣ် သုမ့ၢ်က့ၤသ့ၣ်နီၣ်ထီၣ်က့ၤလၢညါ တဖျၢၣ်ဃီဒီးအဝဲကလဲၤခးဝဲဒၣ် Ukraine ပှၤတဲအီၤတဲသးတခး တဲပှၤတဲနၢ်စိၤတၢ်, မ့ၢ်ဧါ အဝဲမၤလီၤနးအသး, အံၤနာ်က့ကဲအံၤလီၤ အဃိဒီး Poland အကီၢ်ခိၣ် Donald Tusk တဲဝဲဒၣ်ဒ်န့ၣ် တမံၤဃီလီၤနီၤ အဃိန့ၣ် နနာ်အီၤ Putin သ့ဧါနီၤ တဲဝဲယတခးဘၣ် ယတခးဘၣ်နီၤ ယတမၤဘၣ် တဲဝဲဒၣ်ကဲန့ၣ်, ဘၣ်ဆၣ်သနာ်က့ဒီး တဲခံသၢတၢ်မ့ၢ်ပိၢ်ထီၣ်ဒီးသံလီၤ. အဃိန့ၣ်ဒီးတၢ်ဒိတၢ်တဲာ်အိၣ်ပာ်အါမး Poland လဲၤခီဖျိတ့ၢ်လံအါမး သ့ၣ်ညါဝဲခဲကဲန့ၣ် မ့ၢ်ဝဲဒၣ် pre-war signal ဟဲဝဲဒၣ်လံ အိၣ်ဒၣ်လၢကပိၢ်ထီၣ်လီၤအဃိန့ၣ် ဘၣ်ပာ်သူၣ်ပာ်သးနီၤ အဃိန့ၣ်ဒီး ပသ့ၣ်ညါ NATO မ့ၢ်ဂ့ၤ Euro မ့ၢ်ဂ့ၤ အဝဲသ့ၣ်န့ၣ်ကကတီၤသးတၢ်ဃီ တၢ်မ့ၢ်သး ဒ်သိးပတဲန့ၣ် တၢ်ဖံးတၢ်မၤခဲလၢာ်အဝဲသ့ၣ်ကမၤဝဲန့ၣ်ဒီး ကတဲဖျါလၢတၢ်ကစီၣ်ပူၤခဲလၢာ်န့ၣ်တသ့ဘၣ်. မ့ၢ်ဧါ နကတီၤသး ဘၣ်သ့ၣ်သ့ၣ်လၢနကပာ်မၤ ဘၣ်သ့ၣ်သ့ၣ်လၢအဝဲသ့ၣ်န့ၣ်ကပာ်မၤသးသးအမံခ့ဘၣ်သး ဘၣ်မနုၤဃိလဲၣ် Putin ဆိကမိၣ်ဝဲ NATO ထံကီၢ်တရၢဒီး ယကျိဖျါဒိၣ်လဲၣ် ယမၤလၢမူကပိာ်လီၤ မၤမတၤတသ့နီတမံၤမး မ့ၢ်ဧါ ယမ့ၢ်မၤအါန့ၣ်န့ၣ် ယမၤသ့ဒံး အဟူးဝဲတဘူၣ်မး မ့ၢ်ဧါ အဃိသတးန့ၣ်ဒီး ဘၣ်သ့ၣ်သ့ၣ်လၢ Euro ဒီး ကကတီၤသး ဘၣ်ဆၣ်သနာ်က့ ထဲတမံၤလၢတပာ်ဖျါသးဘၣ် တၢ်ဟဲတဘၢၣ်ဘၢၣ်လံ signal ဟဲတဘၢၣ်ဘၢၣ်လံနီၤ အဝဲတၢ်ပနီၣ်ဟဲတဘၢၣ်ဘၢၣ်လံဒီး မ့ၢ်သးမံခ့ဒီး ကွၢ်လၢကစၢ်လီၤမၤတဘၣ်ဘၣ် မ့ၢ်ဧါ အဝဲန့ၣ်န့ၣ်ဒီး ပကကွၢ်ဒီးလၢဆူညါပတီၢ် အဝဲန့ၣ်ဘၣ်ဃးဝဲဒၣ်လၢပတဲဝဲဒၣ်လၢ pre-war နီၤ တၢ်ဒုးလၢကဟဲကဲထီၣ်သးလၢ Europe ပူၤသ့ၣ် signal သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်တဘျုးခါ ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်လၢ France မ့ၢ်ဂ့ၤ Poland မ့ၢ်ဂ့ၤ မနုၤမတၤမ့ၢ်ဂ့ၤန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဒၣ်ဒီးထံၣ်န့ၢ်ဝဲဒၣ် signal သ့ၣ်တဖၣ်န့ၣ် ဒုးပလီၢ်ဝဲဒၣ် Europe ထံကီၢ်မ့ၢ်ဂ့ၤ အဝဲဒၣ် NATO member သ့ၣ်တဖၣ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤနီၤ ဒီးပကတဲလဲၣ် ထီဘိထီဘိန့ၣ်ဒီး Putin အီၤဒ်ဒီးအဝဲမၤပျံၤဝဲဒၣ်လၢ ပှၤကညီလၢ မၤပျံၤပှၤကညီလၢအ nuclear မ့ၢ်နီၤ အဃိန့ၣ် နမ့ၢ်က့ၤကွၢ်အံၤ တၢ်ခဲလၢာ်ခဲဆ့န့ၣ် သမူသကိး တကၠီကၠီစးထီၣ်လၢအမဲရကၤ မနုၤအမတၤ လၢခီဆူ Europe လၢ Asia န့ၣ်ဒီး တၢ်ခဲလၢာ်န့ၣ် အိၣ်ပာ်သးလၢ အိၣ်ပာ်ဝဲဒၣ်လၢတၢ်ကွဲးအသးပူၤခဲလၢာ်လီၤ သမူသကိးနီၤ အိၣ်ပာ်လၢတၢ်ကွဲးအသးပူၤခဲလၢာ်ဒီး နက့ၤကွၢ်လၢအံၣ်စရ့လးနာ်က့ခဲကဲန့ၣ် ပှၤတခိၣ်လီၤသးကၢ်ရၣ်နီၤ အံၣ်စရ့လးမ့ၢ်ဒုးဝဲဒၣ် Lebanon နာ်က့ပှဲၤကၢ်လီၤ သမူသကိး ဘၣ်မနုၤဃိလဲၣ် ဒ်သိးပတဲန့ၣ် အံၣ်စရ့လးန့ၣ် ဒ်သိးလၢတၢ်ကွဲးအသးပူၤန့ၣ် အဝဲန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ဂာ်သူၣ်ဂာ်စီၤ ဖးဒိၣ်က့တဘျီစ့ၢ်ကီး အဃိဒီးအဝဲကတိၤဝဲဒၣ် Lebanon န့ၣ် ဖးရးလံ လၢန့ၣ် Iran မ့ၢ်ဟူးဒီးမ့ၢ်ဧါ, ဒီးခဲခဲဒီး Syria န့ၣ် Syria တဆူၣ်တဆူၣ်ယံၤ နကတထဲညါဘၣ် နာ်က့အဖုအဖုအလီၢ်ဒ်န့ၣ် တၢ်ကဘၣ်ဖးနးယံၤမ့ၢ်နီၤ အံၣ်စရ့လးက့န့ၣ် အဖျဲးဖဲလဲၣ်ဖျဲးဖျဲး တၢ်ကဘၣ်သံအိၣ်ဖဲလဲၣ်အိၣ်နာ်က့န့ၣ် အကဘၣ်တူၢ်ဘၣ်တၢ်သဝီဒံး အဝဲန့ၣ် အိၣ်ဝဲဒၣ်လၢတၢ်ကွဲးသးပူၤခဲလၢာ်ခဲဆ့လီၤမ့ၢ်နီၤ, ယဆိကမိၣ်သးလၢအဝဲဒၣ်န့ၣ် ပတဲဘၣ်န့ၣ်လီၤသး ဘၣ်ဃးလၢတၢ်ဒုးတၢ်ယၤလၢဟီၣ်ခိၣ်တစဲးတမှဲးနီၤ ကလဲၤတုၤဖဲလဲၣ်ကမၤသးကဲကဲလဲၣ် ဒီး Ukraine န့ၣ် ခဲက့မ့ၢ်တဲဒုးကဲဟဲဒ်ခဲနီၤ စ့တလိၣ်လၢအိၣ်ခိးဝဲန့ၣ်ဒီး ကန့ၢ်ယၤတန့ၢ်ဘၣ်တယၤတဘၣ်ဘၣ်မ့ၢ်ဧါ, အဃိသတးန့ၣ်ဒီး အဝဲန့ၣ်တမူတကိး တၢ်လၢပကြၢးသ့ၣ်ညါဒီးပရှဲန့ၢ်လိာ်သး ပာ်သူၣ်ပာ်သးနီၤ ဒီးတၢ်ဒုးခုၣ်လၢညါ တၢ်ဒုးခုၣ်ဂၤန့ၣ်လီၤဆီနီၤ ယဆိကမိၣ်တဲဒၣ်ဝံၤလံဒီး တဲထီၣ်ဘၣ်ဒီးလၢတၢ်ဒုးခုၣ်ထံၣ်ဒီး တၢ်လၢတၢ်ဒုးခုၣ်န့ၣ် အဝဲအလီၤဆီ တၢ်ဒုးခုၣ်နာ်က့န့ၣ် အဝံၤဝဲဒၣ်ဖဲ Soviet လီၤပှီၢ်ဝံၤလီၢ်ခံန့ၣ်လီၤနီၤ Soviet Union လီၤပှီၢ်ဝဲ 1991 ဖဲန့ၣ်ဒီး အဝဲနာ်က့ အဝံၤဖဲန့ၣ်ကဲလီၤနီၤ အနံၣ် 40 ဘျဲၣ် တၢ်ဒုးခုၣ်လၢကီၢ်တဘ့ၣ်တဘ့ၣ် မုၢ်ထီၣ်မုၢ်နုာ်နီၤ တၢ်လၢတၢ်ဒုးခုၣ်န့ၣ် အဝဲအတမ့ၢ်ဒ်သိးလၢပှၤဒုးလိာ်သးခဲခဲ ခးလိာ်သးလၢကျိ ကခးလိာ်သးလၢ nuclear တမ့ၢ်ဘၣ်နီၤ ကီၢ်ဒီးတဘ့ၣ်တဘ့ၣ်န့ၣ် brainwash လိာ်သး အဝဲသ့ၣ်ထံဖိကီၢ်ဖိနီၤ အဝဲဒၣ်ဘျီဒီးအီၣ်ဟုၣ်လိာ်သးပဒိၣ်တၢ်ခူသူၣ် ဆါအီၣ်ဟုၣ်လိာ်သးပဒိၣ်ခူသူၣ်နီၤ ကူၣ်ထီၣ်ဒ်သိးလၢမၤဟးဂီၤဝဲဒၣ်ကီၢ်တဘ့ၣ်ဒီးတဘ့ၣ်ပဒိၣ်ပပှၢ်နီၤ တၢ်သ့ၣ်တဖၣ်န့ၣ် ပြၢလိာ်သးလၢ မုၢ်ကျိၤဝဲၤကွာ်မ့ၢ်ဂ့ၤနီၤ အီၣ်ဟုၣ်လိာ်သးတၢ်ဂ့ၢ်တၢ်ကျိၤခူသူၣ်သ့ၣ်တဖၣ်န့ၣ်လၢ ပတဲတ့ၢ်မးလၢတမ့ၢ်လၢအဒုးလိာ်သးညါလၢဒ်သိးခဲခဲခးလိာ်သးဘူးဘူးသံဘူးတမ့ၢ်ဘၣ်နီၤ အဃိတၢ်တဝီန့ၣ် ဖဲဖဲန့ၣ် ဆၢကတီၢ်န့ၣ် ဘၣ်ဒိဖးနးယၤ ကီၢ်တဘ့ၣ်တဘ့ၣ် ဆါအီၣ်ခူသူၣ်လိာ်သး ပဒိၣ်တဖုဒီးတဖုအီၣ်ဟုၣ်တၢ်ခူသူၣ်သ့ၣ်တဖၣ်န့ၣ် ဒီးအဝဲဒၣ်ပတဲလဲၣ် အဝဲဒၣ်ကီၢ်တဘ့ၣ်ဒီးတဘ့ၣ်န့ၣ် အဝဲ လဲၣ် brainwash ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ ဒ်သိးဂဲၤဆၢထၢၣ်ထီဒါက့ၤဝဲဒၣ်ပဒိၣ်မ့ၢ်ဂ့ၤ တၢ်ထံၣ်ကမၣ်လိာ်သးလၢ ကီၢ်ပူၤကီၢ်ချၢဒီးအဝဲဒၣ် ပဒိၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် ဖဲဖဲန့ၣ်ဆၢကတီၢ်မ့ၢ်နီၤ အန့ၣ်ပကိးဝဲဒၣ်လၢတၢ်ဒုးခုၣ်တမ့ၢ်ဒ်သိးတၢ်ဒုးခဲခဲဘၣ် တမ့ၢ်လၢတၢ်ဂၤသူၣ်ဂၤစိးဘၣ်မ့ၢ်နီၤ မ့မ့ၢ်လၢခဲခဲဒီး ပတဲတ့ၢ်မးလၢတၢ်ဒုးတခုၣ်ဘၣ် တၢ်ဒုးဖးဒိၣ် တၢ်ဒုးလၢခးတကွၢ်တၢၢ်လီၤဒီး ဆူမဲာ်ညါပကကွၢ်ကမၤဒီးသးကလဲၣ်န့ၣ်လီၤ. တခါ ယဆိကမိၣ်သးလၢအိၣ်ဝဲဒၣ်ပှဲၤလီၤ ယကွၢ်လီၤဝဲဒၣ်မ့ၢ်တအိၣ်လၢၤဘၣ် ဒီးကဲလဲၣ်ကဲလဲၣ်ဒီး ပဟဲရှဲန့ၢ်လိာ်သးတကဲတမှဲနီၤ ကပာ်ထွဲဝဲဒၣ်ဒီး အဝဲ documentary ဒီးတၢ်စံၣ်စိၤတကဲတမှဲ နာ်က့ဒီးတလၢပှဲၤဘၣ် နမ့ၢ်တဲလၢပှဲၤဖးထီၣ်ညါဘၣ် တဲဝဲဒၣ်ဘၣ်ဃးလၢ တၢ်ဒုးခုၣ်အဂ့ၢ် တၢ်ဒုးတဘျီ တၢ်ဒုးခံဘျီနီၤ နမ့ၢ်သးတဲဖးထီၣ်နာ်က့ဒီး ဆိကမိၣ်သးလၢပှၤအါဂၤဒီး အါတက့ၢ်လၢသ့ၣ်ညါထွဲနၢ်ဟူထွဲဘၣ်ဝဲလံမ့ၢ်နီၤ အဃိဒီးပက့ၤဒုးသ့ၣ်နီၣ်လီၤက့ၤသးတကဲမှဲန့ၣ်လီၤ. တၢ်ဘျုး.